Starboy Karen History YouTube channel. ကဲ ဟါလၢအဂ့ၤ ပှၤဒိကနၣ်တၢ်ဖိလၢလီၤအဲၣ်လီၤကွံကိးဒ်နီၢ်ဒဲး, တဟါညါဒုးပတိၢ်နီၣ်ကဒါလိာ်သးဒီးလံနီၤ. တဟါညါန့ၣ် ကဟဲတဲန့ၢ်သုတၢ်တဲဖိလၢမုာ်မုာ်ဖိတဖျၢၣ်နီၤ. တၢ်တဲတဖျၢၣ်န့ၣ် ကဲဝဲဒၣ် ဖိၣ်ဃဲမုၣ်ဒီးအမိၢ်ချၢၣ်ကစၢ်မုၣ်အဂ့ၢ်အကျိၤနီၤ. တၢ်လၢဖိၣ်ဃဲမုၣ်အမိၢ်တဂၤန့ၣ်နီၤ ကဲထီၣ်ဝဲဒၣ်လၢချၢၣ်ကစၢ်မုၣ်အဂ့ၢ်အကျိၤကဲကဲလဲၣ်ဟီန့ၣ်နီၤ, ပတတဲထီၣ်ထီပတမၤယံာ်ယံာ်ဘၣ်. ပကလဲၤဒိကနၣ်ဒီး ပကလဲၤဟ့ၣ်ဂံၢ်ဟ့ၣ်ဘါသကိး ဘၣ်ဃးလၢဖိၣ်ဃဲမုၣ်ဒီးအမိၢ်ချၢၣ်ကစၢ်မုၣ်အဂ့ၢ်အကျိၤတထံၣ်နီၤ. တၢ်နၤ တၢ်တဲစိၤတဲဒိဝဲဒၣ်လၢညါလၢပျၢၤန့ၣ်တဘျီနီၤ, ဘၣ်ဃးလၢပှၤနီၢ်ဒီမါဝၤလၢထီၣ်ပှၢ်သီသီန့ၣ် အိၣ်ဝဲဒၣ်ခံဂၤနၤ. ပှၤနီၢ်ဒီမါဝၤခံဂၤန့ၣ် တၢ်တဲဝဲဒၣ်ဘၣ်ဃးလၢအမိၢ်ဒီးတအိၣ်လၢၤဘၣ်, အပၢ်ဒီးတအိၣ်လၢၤဘၣ်, တအိၣ်နီတပၤလၢၤဘၣ်မး ဒီမါဝၤခံဂၤန့ၣ်. ဒီးဖဲန့ၣ်န့ၣ်နီၤ ဘၣ်ဃးလၢပှၤနီၢ်ဒီမါဝၤခံဂၤဒီး လုၢ်လီၤအီၣ်ဝဲဒၣ်အနီၢ်ခိသးသမူန့ၣ်န့ၣ်နီၤ ဘၣ်ဃးလၢတၢ်ဖဲးအီၣ်ခုးဖဲးအီၣ်သံး တၢ်ထူစံာ်ထူပှဲၤလီၤနီၤ. ဒီးမၤအီၣ်မၤအီဒုး တမ့ၢ်လၢဝဲဒၣ်ဖှီၣ်တုာ် တမ့ၢ်လၢဝဲဒၣ်ကဲဒိၣ်ကဲထီအံၤဘၣ်. နာ်က့သ့ၣ်န့ၣ်န့ၣ်နီၤ တနံၤဂီၢ်ဒီးတနံၤဂီၢ်န့ၣ် အီၣ်ဘၣ်ဝဲဒၣ်ကူကူလၢလၢက့လီၤ တၢ်တဲဝဲ ပှၤနၤ ထီၣ်ပှၢ်ဝဲဒၣ်တၢ်န့ၣ်န့ၣ်နီၤ ယံာ်ထီၣ်ယံာ်ထီၣ်နၤ, ယံာ်ထီၣ်ယံာ်ထီၣ်လီၤဒီး တဘျီန့ၣ်န့ၣ်နီၤ ဘၣ်ဃးလၢအမါန့ၣ်ဒၢထီၣ်ဝဲက့လီၤ. တုၤမ့ၢ်လၢအမါဒၢထီၣ်လီၤန့ၣ်နီၤ အမါန့ၣ်တဲဘၣ်ဝဲဒၣ်အဝၤန့ၣ်, တၢ်ဖုပှၢ်ဧၢ, ပှၤဘၣ်ဒီးဒုး တဘျီညါဒုး ယဒၢထီၣ်နၤ ဒီးတဲဝဲဒီးမုၣ်ပှၢ်ဒီး နမ့ၢ်ဒၢထီၣ်ဒီးပသးခုဝဲတဲဝဲ, အဲၣ်ဒိးနၢ်ဟူဖးယံာ်လံဒီး, မ့ၢ်တဲဝဲ ဖုပှၢ်ဧၢ, ယၤနာ်က့သ့ၣ်ဒီးအိၣ်ခိးကွၢ်လၢ်ဖးယံာ်လံ တဲဝဲ, ဒီးတဘျီညါဒုး ဒၢထီၣ်လံဒီး ကအိၣ်ထီၣ်ဒီးချံကအိၣ်ထီၣ်ဒီးသၣ်လီၤ တဲဝဲဖုပှၢ်ဧၢ. ဒီးတဲဝဲမုၣ်ပှၢ် ဒီးမ့မ့ၢ်ကဲကဲန့ၣ်ဒုးဂ့ၤဝဲယၤ, ပှၤတဘျီန့ၣ်န့ၣ်နီၤ ဒီမါဝၤခံဂၤန့ၣ်ဒုး ဖံးတၢ်မၤတၢ်ဒုးလဲၤဝဲဒ်သိးက့ၤဝဲဒ်သိးန့ၣ်နီၤ ဖဲတဘူးဖဲတယံၤ, ဖဲအမါလဲၤဝဲကဲက့ၤဝဲကဲန့ၣ်န့ၣ်နီၤ, ဒီးဒၢထီၣ်ဝဲဒၣ်န့ၣ်န့ၣ်နီၤ တလါဘၣ်တလါ, တလါဘၣ်တလါနၤ, ဒၢထီၣ်ဝဲဒၣ်တဘျီန့ၣ် ပှၤတုၤလၢဆၢကတီၢ်ဘၣ်လၢအဖိကအိၣ်ဘျီန့ၣ်နီၤ, ဘၣ်ဃးလၢအဝၤန့ၣ်ဒုး တလဲၤဖံးတလဲၤမၤလၢၤဘၣ်, အိၣ်ဝဲဒၣ်ဒီးအမါန့ၣ် အိၣ်ဝဲဒီးအမါတတီၤဖိဒီး ပှၤအမါန့ၣ်ဟၢဖၢဆါထီၣ်နၤ, တုၤမ့ၢ်လၢအမါန့ၣ်ဟၢဖၢဆါထီၣ်လီၤဒုးန့ၣ်နီၤ ဘၣ်ဃးလၢအဝၤဒီးဘ့ၣ်ဝဲဒၣ်အမါန့ၣ်နၤ, ဒီးအဝဲဘ့ၣ်ဒီးဘ့ၣ် ဘ့ၣ်ဒီးဘ့ၣ်ဝဲတတီၤဖိလီၤဒီး မ့ၢ်လၢအမါဒီးဆူတဆူ ဆူတဆူဒီး အဖိန့ၣ်ဟဲအိၣ်ဖျဲၣ်ထီၣ်ညါနၤဧၢ, ဒီးအဖိအိၣ်ဖျဲၣ်ထီၣ်ဘျီန့ၣ်နီၤ တၢ်န့ၣ်အိၣ်ဖျဲၣ်ထီၣ်ဝဲဒၣ်လၢပိာ်မုၣ်ဖိတဂၤနၤ, ပှၤနၤ ဒိၣ်တၢ်ဒုးဂ့ၤဘၣ်ဂ့ၤကဲဂီၤက့လ့နၤဧၢနၤ, ပှၤအဖိန့ၣ်ဟီၣ်န့ၣ်ဘျီန့ၣ် ဖိဟီၣ်လီၤဒီးမ့ၢ်ဘၣ်တဲလၢဖုနီၤ အမိၢ်န့ၣ်ဒုးအီၣ်ဝဲနုၢ်န့ၣ်နၤ, ဒုးအီၣ်ဝဲနုၢ်ဘျီန့ၣ်နီၤ မ့မ့ၢ်လၢအဝၤဒီးမၤကဆှီထီၣ်က့ၤဝဲဒၣ်တၢ်ဖဲန့ၣ် မၤကဆှီထီၣ်ဝဲဒၣ်တၢ်တတီၤဖိဝံၤလီၤဒီး ပှၤနၤအဝၤန့ၣ် က့ၤမံနီၤလၢအမါကပၤန့ၣ်ဒီး မ့ၢ်လၢအမါဒီးဒုးအီၣ်ဝဲဒၣ်ဖိနုၢ်ဃဲဃဲနၤဧၢ, ဒီးတဘျီန့ၣ်န့ၣ်နီၤ အိၣ်ကွၢ်ထွဲဝဲဒၣ်အမါန့ၣ် ကအိၣ်ဝဲဒၣ်တလါဖိက့နၤဧၢ, ကအိၣ်ဝဲတလါဖိလီၤဒီး တဲဝဲပှၤမုၣ်ပှၢ်ဧၢနီၤ ကလဲၤကဒါလၢခုးလၢသံၣ်ထံၣ်တဲဝဲ, ဒီးတဲဝဲဖုပှၢ်ဧၢ ဒီးလဲၤတလဲၤယၤ, တဘျီန့ၣ်ဒီးအဝၤန့ၣ်လဲၤဝဲလၢခုးလၢသံၣ်န့ၣ်နၤ, လဲၤလၢခုးလၢသံၣ်န့ၣ်န့ၣ်နီၤ တၢ်တဲဝဲဒၣ်န့ၣ်ပှၤနၤ ဘၣ်ဃးလၢပှၤနီၢ်ဒီမါဝၤခံဂၤန့ၣ်နီၤ ကွၢ်လုၢ်ဒိၣ်ထီၣ်ဝဲဒၣ်အဖိမုၣ်န့ၣ် ကန့ၢ်ဝဲဒၣ်လၢ ယဲၢ်နံၣ်ဘျဲၣ်ဃုနံၣ်ညါနၤဧၢ, ကန့ၢ်လၢယဲၢ်နံၣ်ဘျဲၣ်ဃုနံၣ်ဘျီန့ၣ် မ့မ့ၢ်လၢအမါတဂၤန့ၣ် ဘၣ်ဒီးဒုး တၢ်အိၣ်ဆူၣ်အိၣ်ချ့တအိၣ်အါအါလၢၤဘၣ်နၤ, တဘျီန့ၣ်ဖဲလၢမုၢ်ဟါလီၤအဝၤန့ၣ် လဲၤဖံးလဲၤမၤဟးက့ၤတုၤ အီလုၢ်ထံအီလုၢ်နိဝံၤဘျီန့ၣ်န့ၣ် ဘၣ်ဃးလၢအမါန့ၣ်နီၤ တဲဝဲပှၤဖိမုၣ်ပၢ် ကဲဖိမုၣ်ဧၢနီၤ, ဟးက့ၤကွၢ်လၢမိၢ်အိၣ်နီတကၠိဧဲနၤ, မိၢ်တၢ်လိၣ်တဲအိၣ်တသုတဲဝဲ, တဘျီဒီးဘၣ်ဃးလၢအဝၤန့ၣ် ပျၢ်စုပျၢ်ခီၣ်လီၤ, မ့ၢ်ဖံးဘၣ်တၢ်မၤတၢ်န့ၣ်မး, မ့မ့ၢ်လၢအဖိမုၣ်ဒီးဟးက့ၤထီၣ်လီၤ, ဟးက့ၤထီၣ်လီၤန့ၣ်နီၤ က့ၤဆ့ၣ်နီၤဝဲဒၣ်လၢအမိၢ်ကပၤ, မ့မ့ၢ်လၢအဝၤဒီး ဆ့ၣ်နီၤဝဲဒၣ်လၢအမါကပၤန့ၣ်နၤ, ဆ့ၣ်နီၤဝဲဝံၤလီၤဒီး ပှၤတဲဝဲဒီးမုၣ်ပှၢ် ဒီးနကိးပှၤဘၣ်လဲၣ်နၤတဘျီညါအံၤ တဲဝဲဖုပှၢ်ဧၢနီၤ တဒံးဘၣ်အဂၤဘၣ် တဲဝဲ, တဘျီညါဒုးဘၣ်ဒီးဒုးယၤဒုး ကလဲၤပူၤကွံာ်နၤ တဲဝဲ လၢတၢ်အိၣ်ဆူၣ်အိၣ်ချ့တအိၣ်ဘၣ်အံၤန့ၣ်နီၤ, ပှၤဘၣ်ဒီးဒုးပှၤကညီလၢညါန့ၣ် ကသံန့ၣ် အါတက့ၢ်လၢသ့ၣ်ညါလီၤသးလီၤနၤဧၢ, ဒီးကသံန့ၣ် အါတက့ၢ်လၢကိးဃီၤဝဲဒၣ် ဒ်အဖိအဖိလံၤအဖိအဝၤသ့ၣ်အမါသ့ၣ်နီၤ, ကသံန့ၣ်သ့ၣ်ညါလီၤသးတၢ်တဲဝဲ, ဒီးတဘျီန့ၣ်န့ၣ်နီၤ တဲဝဲဖုပှၢ်ဧၢ, ဒီးယမ့ၢ်သံအီၤန့ၣ်နီၤ, လၢခံလၢလာ်ဒီးနအိၣ်တ့ၢ်က့ၤတဂၤန့ၣ်နီၤ တဲဝဲ, တဘၣ်ဟံးနမါလၢသီလၢၤဘၣ် တဲဝဲ, နမ့ၢ်ဟံးဘၣ်ဖုးနမါလၢသီန့ၣ်န့ၣ်, ခဲကီးဒီး ကကဲထီၣ်တၢ်ကီတၢ်ခဲဒီး တဲဝဲ လၢဖိမုၣ်အဂီၢ်အံၤ ခဲကီးဒီးတၢ်တအဲၣ်ဝဲဒၣ်ဖိမုၣ်ဒ်သိးဒီး တၢ်အဲၣ်သးဘၣ်, တၢ်တကွၢ်ထွဲဝဲဒၣ်ဖိမုၣ်ဒ်သိးဒီးတၢ်ကွၢ်ထွဲသးဘၣ် တဲဝဲ, ကမၤနးအီၤဘၣ်ဖုးယဖိမုၣ်ဒီး တဲဝဲ, ဖိမုၣ်ပၢ်ဧၢနီၤ ဝံသးစူၤ တဲဝဲ ယမ့ၢ်သံဒီးအဝဲန့ၣ် ဟံးနမါလၢအသီတဂ့ၤ တၢ်တဲအီၤ. မ့မ့ၢ်လၢအဝၤဒီးတဲမုၣ်ပှၢ်ဧၢနီၤ, တဘၣ်နီတမံၤဘၣ် တဲဝဲ, ဒီးမ့မ့ၢ်ဒ်သိးဒီးနတဲဟီဒုဒီး ယကလူၤပိာ်ထွဲဒၣ်ဝဲ တသ့ဖဲအသ့န့ၣ်န့ၣ်နီၤ, ဘၣ်ဃးလၢမါဒီးတဲဝဲ ယတဟံးညီလၢအသီလၢၤဘၣ် တဲဝဲ, ယကတီတနၤဒၣ်ဝဲ. တဘျီန့ၣ်န့ၣ်နီၤ မ့မ့ၢ်လၢအဝၤအၢၣ်လီၤအီၤဝံၤလီၤဒီး ဘၣ်ဃးလၢအီၤန့ၣ်နီၤ ကွၢ်ကဒီးဝဲဒၣ်လၢအဖိမုၣ်န့ၣ်, ကွၢ်ကဒီးဝဲဒၣ်အဖိမုၣ်ဒီး တဲဖိမုၣ်ဧၢနီၤ နၤဒီးနအိၣ်လၢခံန့ၣ်နီၤ မၤယိအီၣ်တီ တဲဝဲဖိမုၣ်ဧၢ, တဘၣ်အီၣ်လံၣ်အီၣ်လီတၢ်ဘၣ် တဲဝဲ, တမံၤဂ့ၤတမံၤဒီး ဖံးစၢၤမၤစၢၤနပၢ်တၢ်နီၤ, ဆူမဲာ်ညါနပၢ်မ့ၢ်သူၣ်ပှၢ်သးပှၢ်န့ၣ်န့ၣ်နီၤ တဘၣ်လဲၤကပၤနပၢ်ဘၣ် တဲဝဲ, တဘၣ်ကွၢ်တလီၤနပၢ်ဘၣ်, အိၣ်ဒီးနပၢ် တဲဝဲ, ဖံးစၢၤမၤစၢၤနပၢ်တၢ် တဲဝဲဖိမုၣ်ဧၢ. ဒီးတဲဝဲမိၢ်တဘၣ်နီတမံၤဘၣ်နီၤ, ဒ်သိးဒီး နတဲအသိးန့ၣ်န့ၣ် ဒ်သိးဒီးနမၢလီၤအသိးန့ၣ် ယကအံးထွဲကွၢ်ထွဲဒၣ်ဝဲ တဲဝဲ တၢ်လၢပၢ်တဂၤအံၤန့ၣ်. တဘျီန့ၣ်နီၤ ဘၣ်ဃးလၢအမိၢ်န့ၣ်နီၤ နံၤထီၣ်ဝဲကမူၣ်ကမူၣ် တဘျီဒီး ပှၤဘံၣ်လီၤဝဲဒၣ်အမဲာ်ဒီး အမိၢ်န့ၣ်သံလီၤနၤဧၢ. တုၤမ့ၢ်လၢအမိၢ်သံဘျီန့ၣ်နီၤ တၢ်တဲဝဲဒၣ်ဘၣ်ဃးလၢပှၤဒီဖိပၢ်ခံဂၤန့ၣ် တဘျီန့ၣ်ဒီးဟီၣ်ဝဲနၤ ဟီၣ်တဟီၣ် ဟီၣ်တဟီၣ်နၤ ဟီၣ်ဝဲတတီၤဖိဒီး တၢ်ပှၤသံလဲၣ်နီၤ မၤတဘၣ်ဘၣ် ဖဲလီၤဒီးဘၣ်ဃးလၢအပၢ်န့ၣ်တဲဝဲကဲ ဖိမုၣ်ဧၢ မၤယံာ်မၤနီၢ်သးလၢတဂ့ၤနီၤ, ပှၤသံလံဒုး ပပာ်ယကဲန့ၣ်သ့ဘၣ် တဲဝဲ, ကဲ ပကလဲၤကုၢ်ထီၣ်က့ၤမိၢ်အီၤ တဲဝဲ. ဒီးမ့ၢ်လၢဖိမုၣ်အီၤဒီးမၤတဘၣ်လၢၤယ့ၢ်ဘၣ်, ဖိမုၣ်ဒီးတၢ် 5 နံၣ်ဘျဲၣ်လီၤ တဲအသ့နၢ်ပၢၢ်တၢ်လၢာ်လံ ဒီးပှၤမ့ၢ်လဲၤခူၣ်လီၤမိၢ်ဖဲလဲၣ်ဖဲလဲၣ်နာ်က့သ့ၣ်န့ၣ်န့ၣ်နီၤ, သ့ၣ်ညါဝဲဒီးကွၢ်နီၣ်ဝဲဘၣ်လီၤ. တဘျီန့ၣ်နီၤ အပၢ်န့ၣ် ထူထီၣ်ဝဲဒၣ်အမါန့ၣ်လၢချီၣ်ထူပူၤန့ၣ် ထူထီၣ်ဝဲဝံၤလီၤဒီးပှၤနၤ, တၢ်တဲဝဲန့ၣ် ဘၣ်ဃးလၢပှၤဒီဖိပၢ်ခံဂၤန့ၣ် လဲၤကုၢ်ထီၣ်ဝဲဒၣ်အမါန့ၣ်နီၤ, လဲၤကုၢ်ထီၣ်ဝဲဒၣ်အမါန့ၣ်လၢ ကျဲမုၢ်နွံဘိလီၤရိဖှိၣ်အဃၢၤန့ၣ်, တမ့ၢ်လၢကျဲမုၢ်နွံဘိလီၤရိဖှိၣ်ကၠီကၠီဖဲတၢ်ခၢၣ်သးတမ့ၢ်ဘၣ်, လၢဝဲဒၣ်တၢ်ဃၢၤထံးတစဲးဖိမး ဒ်သိးဒီးလၢကျဲနၢၣ်ထံးမး တဘျီန့ၣ်ဒီး ကုၢ်ထီၣ်ဝဲဒၣ်အမါဖဲန့ၣ်န့ၣ်နီၤ, ကုၢ်ထီၣ်ဝဲအမါဖဲန့ၣ်ဝံၤလီၤဒီး ဟးက့ၤလီၤ ဒီဖိပၢ်ခံဂၤန့ၣ်, ဟးက့ၤဘျီန့ၣ်နီၤ အိၣ်ဝဲဒၣ်ကဲန့ၣ် တနံၤဘၣ်တနံၤ တနံၤဘၣ်တနံၤနီၤ, မ့မ့ၢ်လၢအပၢ်န့ၣ်ဒီးလဲၤဝဲဒၣ်လၢခုးလၢသံၣ်န့ၣ်နီၤ, တဘျီတခီၣ်ဒီးအဖိမုၣ်ဒီးလဲၤပိာ်ဝဲဒၣ်အပၢ်ခံယ့ၢ် တဘျီတခီၣ်ဒီးအဖိမုၣ်ဒီးအိၣ်ဝဲလၢဟံၣ်နီၤ, ဖီန့ၢ်ဝဲဒၣ်အပၢ်မ့ၤန့ၣ်, ဒီးတုၤလၢခါဘၣ်ဒီးအပၢ်န့ၣ်အိၣ်လၢဟးက့ၤအီၣ်က့ၤမ့ၤလီၤမး. ဒီးဖဲန့ၣ်န့ၣ်နီၤ ဒီဖိပၢ်ခံဂၤန့ၣ်ဒီးမၤဝဲကဲန့ၣ်ယံာ်ထီၣ်ယံာ်ထီၣ်နၤဧၢ, တၢ်ဒ့ၣ်စၢၤန့ၣ်န့ၣ်နီၤ ကအိၣ်ဝဲဒၣ်ဖဲတလါတလါဘျဲၣ်အဆၢကတီၢ်န့ၣ်နၤဧၢ, ပှၤတၢ်တဲဝဲဒၣ်န့ၣ်န့ၣ် အိၣ်ကဒီးဒီးမုၣ်ကီၤလံၢ်မုၣ်တဂၤနၤ, တၢ်လၢမုၣ်ကီၤလံၢ်မုၣ်တဂၤန့ၣ်နီၤ အိၣ်တဂၤဒီးအိၣ်တမုာ်ယ့ၢ်ဘၣ်နၤ, ထံၣ်ထီၣ်ဝဲဒၣ်ဒီးပှၤဖုပှၢ်တဂၤန့ၣ်ဘျီန့ၣ်နီၤ လဲၤဝဲဒၣ်လၢတၢ်ဖုပှၢ်တဂၤန့ၣ်အိၣ်န့ၣ်, လဲၤန့ၣ်လဲၤဝဲဒၣ်လၢခုးလၢသံၣ်လီၤနီၤ လဲၤထံၣ်တိၢ်နီၣ်ဝဲ, ဒီးလဲၤဝဲလၢတၢ်ဖုပှၢ်တဂၤန့ၣ်အိၣ်န့ၣ်တုၤဘျီန့ၣ်နီၤ တဲဝဲဒီးတမ့ၢ်ဘၣ်, ဖဲလဲၣ်နၤ ဒိၣ်ဖုပှၢ်, ပှၢ်နၤ နတၢ်အံၤ နဖဲးအီၣ်ခုးဖဲးအီၣ်သံၣ်တဂၤလၢ် တဲဝဲဒီးဖဲးအီၣ်ခုးဖဲးအီၣ်သံၣ်တဂၤလီၤ တဲဝဲ, ဒိၣ်မုၣ်ပှၢ်ဧၢ, ဒီးတဲဝဲဒိၣ်မုၣ်ပှၢ်ဒီးဖဲးအီၣ်ခုးဖဲးအီၣ်သံၣ်တဂၤ ဒီးနတၢ်ဖဲးအီၣ်ခုးဖဲးအီၣ်သံၣ်မုာ်ဧါ, တဲဝဲဒီးဒိၣ်မုၣ်ပှၢ်ဒီးမုာ်တမုာ်ဒီးမၤဘၣ်, တဲဝဲတၢ်ဒီးမါဒီးတအိၣ်လၢၤဘၣ်လီၤဒီး, ဘၣ်ဖဲးအီၣ်က့ၤခုးဖဲးအီၣ်က့ၤသံၣ်တဂၤန့ၣ် တဲဝဲ, ဒီးမ့ၢ်လၢယဖိမုၣ်န့ၣ်အိၣ်လၢဟံၣ်လီၤ တဲဝဲ, တၢ်ဖီမ့ၤဖီထံလီၤအိၣ်တဂၤလီၤ တဲဝဲ, ဒီးတၢ်မုၣ်ပှၢ်န့ၣ် တဲအီၤဒီးတမ့ၢ်ဘၣ်, တဲဒိၣ်မုၣ်ပှၢ်ဧၢ ပှၢ်နၤ တဲဝဲ, နတၢ်အံၤဒီးနဖဲးအီၣ်ခုးဖဲးအီၣ်သံၣ်တဂၤဒီးနီၤ ပှၤလၢကဖီန့ၢ်နၤမ့ၤဖီန့ၢ်နၤထံဒီး တအိၣ်က့ဘၣ် တဲဝဲ, မ့ၢ်အိၣ်နာ်က့သ့ၣ်ဒီးတလၢပှဲၤဘၣ် တဲဝဲ, အဃိန့ၣ်တမံၤတမံၤဒီးတဲဒိၣ်မုၣ်ပှၢ်, ပှၢ်နအဲၣ်က့ၤကွၢ်ဒီးယၤမး တဲဝဲ, ဒီးဒိၣ်မုၣ်ပှၢ်ဧၢနီၤ အဲၣ်နၤတသ့ဘၣ် တဲဝဲ, တၢ်တချုးလၢယမါသံတဘၣ်န့ၣ်နီၤ မၢလီၤပာ်ယၤ တဲဝဲ, ဃုနမါလၢအသီတဂ့ၤ တဲဝဲ, ဘၣ်ယိၣ်ဝဲဒၣ်လၢခဲကီးန့ၣ် တၢ်တအဲၣ်ဝဲဒၣ်အဖိမုၣ်ဘၣ်, အဃိန့ၣ်န့ၣ်နီၤ ဘၣ်ဒီးယအဲၣ်တသ့ဘၣ် တဲဝဲဒိၣ်မုၣ်ပှၢ်ဧၢ, အလါတၢ်တဲအီၤဒိၣ်မုၣ်ပှၢ်ဧၢနီၤ နၤတဂၤဒီးတၢ် ဆိကမိၣ်ကွၢ်တၢ်မ့ၢ်ထီယဲၢ် တဲဝဲ, ဒီးပမ့ၢ်အဲၣ်ဒီးနၤန့ၣ်နီၤ တၢ်နဖိဝဲ တဲဝဲ, နဖိဒီးပကဘၣ်အဲၣ်ဝဲဒ်သိးဒီး အဝဲဒၣ်နမါအဲၣ်ဝဲဒၣ်နဖိဒ်သိးလၢညါန့ၣ်, ဒ်သိးဒီးနအဲၣ်နဖိန့ၣ် တဲဝဲဒိၣ်ဖုပှၢ်ဧၢ, တၢ်ပအဲၣ်တနၤလံဒီးနဖိဒီးကဲဝဲပဖိလီၤ တဲဝဲဒိၣ်ဖုပှၢ်ဧၢနီၤ, ဆိကမိၣ်ဆိကမးတၢ်လၢအဂၤတဂ့ၤ. တဲဝဲဒိၣ်ဖုပှၢ်ဧၢ တအဲၣ်ညီဒံးဘၣ်ဧါနၤ. ပှၢ်အဝဲကအဲၣ်ဝဲတဝီခံဝီဒီး တၢ်တအဲၣ်ဘၣ်လီၤဒီး တမၤဃုာ်ဝဲလၢၤဘၣ်. တဘျီန့ၣ်နီၤ မ့ၢ်ဘၣ်တဲလၢဖုနၤ ဘၣ်ဃးလၢအဝဲဒၣ် တၢ်ဖုပှၢ်တဂၤန့ၣ်နီၤ အဝဲဒၣ်န့ၣ်လဲၤလၢခုးလၢသံၣ်န့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ် ဘၣ်ဃးလၢအဝဲဒၣ်မုၣ်ကီၤလံၢ်မုၣ်တဂၤန့ၣ် တၢ်လဲၤကးအဲၣ်အီၤကိးနံၤ ကိးနံၤကိးနံၤဒီးကထီၣ်ဘးဝဲဒၣ်လၢအလါညါနၤဧၢ တၢ်လဲၤကးအဲၣ်အီၤန့ၣ် တမ့ၢ်လၢကထီၣ်ဘးလၢအလါလီၤပှၢ်နၤ အဝဲဆိကမိၣ်ကတၢၢ်လၢအဖုၣ်တဘိနၤဧၢ, ဆိကမိၣ်ဝဲအ့ၣ် ဒီးတၢ်မုၣ်ပှၢ်တဂၤဒီး ဟဲကးအဲၣ်မးယၤတဘျီဘျီအံၤ, တဘျီဝံၤတဘျီ တဘျီဝံၤတဘျီဒီးထီၣ်ဘးညီလၢအလါလံ, တၢ်ဒီးကအဲၣ်ညီဝဲဒၣ် ယဖိမုၣ်ဒ်သိးဒီးအဝဲ ယအဲၣ်ယဖိမုၣ်, ကအဲၣ်ဝဲဒၣ်ယဖိမုၣ်ဒ်သိးဒီးလၢညါယမါအဲၣ်ဝဲဒၣ်အဖိမုၣ်ယၤဒီးနၤ, တဘျီန့ၣ်မၤတဘၣ်ဘၣ်နီၤ အဝဲအၢၣ်လီၤဝဲဒၣ်တၢ်မုၣ်ပှၢ်တဂၤန့ၣ်နီၤ, လၢအဝဲဒၣ်မုၣ်ကီၤလံၢ်မုၣ်တဂၤန့ၣ်, တၢ်လၢမုၣ်ကီၤလံၢ်မုၣ်တဂၤန့ၣ် တမ့ၢ်လၢအကဲမုၣ်ကီၤလံၢ်ဘၣ်နီၤ ကဲဝဲဒၣ်ပှၤကူပှၤကညီလီၤ. နာ်က့သ့ၣ်ဒီးပှၤကိးဒၣ်လၢမုၣ်ကီၤလံၢ်မုၣ်ယဲန့ၣ်မး ဒီးဖဲဖဲန့ၣ်ဘျီန့ၣ်နီၤ မၤတဘၣ်ဘၣ် တမ့ၢ်လၢအၢၣ်လီၤဝဲဒၣ်တၢ်မုၣ်ပှၢ်တဂၤန့ၣ်ဘျီဒုဒီး အဝဲဟးက့ၤကွဲဝဲဒၣ် မုၣ်ကီၤလံၢ်မုၣ်လၢအဟံၣ်န့ၣ်နီၤ တဘျီန့ၣ်ဟးက့ၤအိၣ်ဝဲယဲန့ၣ်နၤ, တနံၤဘၣ်တနံၤ တနံၤဘၣ်တနံၤန့ၣ်န့ၣ် အဝဲမ့ၢ်လဲၤလၢခုးလၢသံၣ်န့ၣ်န့ၣ်နီၤ အမါနာ်က့သ့ၣ်ဒီးလဲၤလၢခုးလၢသံၣ်လီၤ. ဘၣ်မနုၤလဲၣ်တၢ်လၢအဖိမုၣ်တဂၤန့ၣ်နီၤ ဖီအီၣ်တ့ၤအီၣ်တၢ်သ့လံ အဃိန့ၣ်ဒီး မ့မ့ၢ်လၢအဝဲဒၣ်မုၣ်ကီၤလံၢ်မုၣ်န့ၣ်နီၤ တၢ်တဲဝဲဒၣ်န့ၣ် တကွၢ်တလီၤ တကွၢ်ဒိၣ်ဆံးဝဲဒၣ် ဘၣ်ဃးလၢတၢ်ဖုပှၢ်တဂၤအံၤအဖိမုၣ်က့ဘၣ်နၤ. ဒီးဖဲဖဲန့ၣ်ဘျီဒုဒီး ဘၣ်ဃးလၢသုဒီမိၢ်ဝၤခံဂၤန့ၣ်နီၤ လဲၤဖံးလဲၤမၤဒီး တနံၤဘၣ်တနံၤ တလါဘၣ်တလါနၤဧၢ, ပှၤတၢ်န့ၣ်ဒု ကလဲၤပူၤကွံာ်ဝဲဒၣ်တဘျုးနံၣ်ယံာ်နၤဘၣ်ဒီး တုၤမ့ၢ်လၢကလဲၤပူၤကွံာ်ဝဲဒၣ်တဘျုးနံၣ်ဘျီန့ၣ် ဘၣ်ဃးလၢအဝဲဒၣ် တၢ်ဖုပှၢ်တဂၤအဖိမုၣ်န့ၣ်န့ၣ်နီၤ မ့ၢ်ဘၣ်တဲန့ၣ် သးနံၣ်န့ၣ်ကအိၣ်ဝဲဒၣ်ဖဲနံၣ် 10 10 ဘျဲၣ်နၤ, နံၣ် 10 10 ဘျဲၣ်လီၤန့ၣ်နီၤ ဘၣ်ဃးလၢအမိၢ်ယၢ် လၢအဝဲဒၣ်မုၣ်ကီၤလံၢ်မုၣ်တဂၤန့ၣ် အတၢ်န့ၣ်ဒၢထီၣ်ဝဲယဲနၤ. တုၤမ့ၢ်လၢအတၢ်ဒၢထီၣ်ဘျီဒီး ပှၤနၤ အဝဲဒုတလဲၤဖံးတလဲၤမၤလၢၤဘၣ်နီၤ. မ့မ့ၢ်လၢအဝဲဒၣ် အဖိမုၣ်အီၤန့ၣ်နီၤ ကွၢ်ထွဲဝဲဒၣ်အမိၢ်ယၢ်န့ၣ်နၤ, ကွၢ်ထွဲဝဲဒၣ်အမိၢ်ယၢ်န့ၣ်န့ၣ် ယံာ်ထီၣ်ယံာ်ထီၣ်ဒီးတုၤလၢတၢ်ဆၢကတီၢ်ဘၣ်လီၤဒီး အမိၢ်ယၢ်န့ၣ်ဖိအိၣ်ဝဲနၤ, အဖိအိၣ်န့ၣ် ဖိအိၣ်လၢပိာ်မုၣ်ဒီးနၤဧၢ. ဒီးတဘျီန့ၣ်န့ၣ်နီၤ ဘၣ်ဃးလၢအမိၢ်ယၢ်ဒီးလဲၤဖံးလဲၤမၤတသ့ဘၣ်. ဒီးဘၣ်ဃးလၢအဝဲဒၣ်အီၤနာ်က့သ့ၣ်ဒီးလဲၤဖံးလဲၤမၤတသ့ဘၣ်, ပှၤလၢလဲၤဖံးလဲၤမၤန့ၣ် အိၣ်ဝဲဒၣ်အပၢ်တဂၤလီၤ. ဒီးတဘျီန့ၣ်န့ၣ်နီၤ အဝဲဒၣ်န့ၣ်ကွၢ်ထွဲစၢၤဝဲဒၣ်အမိၢ်ယၢ်အဖိမုၣ်န့ၣ်န့ၣ်နီၤ ကွၢ်တကွၢ် ကွၢ်တကွၢ်န့ၣ် ပှၢ်နၤ ကထီၣ်ဘးဝဲဒၣ်လၢတနံၣ်ဘျဲၣ်နၤဧၢ. ကထီၣ်ဘးလၢတနံၣ်ဘျဲၣ်ဘျီန့ၣ် တၢ်တဲဝဲဒၣ်နီၤ ဘၣ်ဃးလၢအဝဲဒၣ်အမိၢ်ယၢ်န့ၣ် ဒၢထီၣ်ဒီးတဒၢဒီးနၤဧၢ. ပှၢ်ဒၢထီၣ်ဒီးတဒၢဒီး ပမ့ၢ်ဘၣ်တဲလၢအဖုနီၤ တုၤလၢဆၢကတီၢ်ဘၣ်ဒီးဘျီဒီးအါနၤ အဖိန့ၣ်အိၣ်ဒီးနၤဧၢ. အဖိအိၣ်ဒီးတဂၤဒီးအပိာ်မုၣ်ဒီးက့နၤ. ပှၢ်မ့မ့ၢ်လၢအဝဲဒၣ်အပၢ်ဒုးသူၣ်ခုသးခုနၤဧၢ, နဘၣ်မနုၤလဲၣ် တၢ်ဒိးန့ၢ်ဘၣ်ကဒီးဝဲဒၣ်အဖိခံဂၤဧါ. ဒီးဖဲန့ၣ်န့ၣ်နီၤ တုၤမ့ၢ်လၢအဝဲဒၣ်အပုၢ်အိၣ်ခံဂၤဘျီဒီး ဝဲကွၢ်ထွဲစၢၤဝဲဒၣ်အမိၢ်ယၢ်န့ၣ်နီၤ. ဒီးတုၤလၢဒ်သိးဒီးအမိၢ်ယၢ်န့ၣ် ဟးကဲက့ၤကဲလဲၤကဲလီၤဒီး လဲၤဖဲးအီၣ်ခုးဖဲးအီၣ်သံၣ်ဒီးအဝၤဒီး ပှၤအဲၣ်ဘၣ်ဝဲဒၣ်အဖိမုၣ်ယ့ၣ်နၤ မ့ၢ်ဘၣ်တဲန့ၣ်. ဒီးဖဲဖဲန့ၣ်န့ၣ်နီၤ အိၣ်ဒၣ်န့ၣ်ဒီးပှဲၤနံၣ်လဲၣ်ပှဲၤလါလဲၣ်လဲၣ် နသ့ၣ်ညါဘၣ်. ဘၣ်ဃးလၢအမိၢ်ယၢ်န့ၣ်န့ၣ် ဒၢထီၣ်ကဒီးတဒၢနၤဧၢ. ပှၢ်ပှၤဘၣ်ဒီးဒုးဒၢဒုး ဒၢဒုးအံၤနၤဧၢ. ပှၢ်ဒၢထီၣ်ဒီးတဒၢဘျီန့ၣ်နီၤ မ့ၢ်ဘၣ်တဲန့ၣ်တုၤလၢခါဘၣ်လီၤန့ၣ် အဖိန့ၣ်အိၣ်ကဒီးနၤဧၢ. အဖိအိၣ်ကဒီးန့ၣ် အိၣ်ဒီးပိာ်မုၣ်ယ့ၣ်နၤဧၢ. ပှၢ်သၢဂၤနၤ အဖိမုၣ်အိၣ်. ဒီးတုၤမ့ၢ်လၢအဝဲဒၣ်အမိၢ်ယၢ်န့ၣ်နီၤ အဖိမုၣ်အိၣ်သၢဂၤလီၤဒီး မၤသးဒ်သိးဒီးလၢဟံၣ်ပူၤဃီပူၤန့ၣ်န့ၣ်နီၤ ကတ့ၤကတိၤယ့ၣ် တၢ်န့ၣ်ဘၣ်ဒီးဒုးအဂၤအါထီၣ်နီၤ မ့မ့ၢ်လၢအဟံၣ်န့ၣ်ဘၣ်ဒီးဒုးတဒိးထဲန့ၣ်တၢ်ယ့ၣ်ဘၣ်. ဒီးမ့ၢ်လၢအဖိမုၣ်လၢအဝဲဒၣ်အဝၤဖိမုၣ်အီၤန့ၣ်နီၤ သးနံၣ်န့ၣ်ကအိၣ်ဝဲဒၣ်လၢ 15 16 ဖဲန့ၣ်နၤဧၢ. ဒီးတဘျီန့ၣ်န့ၣ်နီၤ တဲဘၣ်ဝဲဒၣ်အဝၤန့ၣ်နၤ တဲဝဲဒီးတမ့ၢ်ဘၣ် တဲဖုပှၢ်ဧၢ, ဒီးဟံၣ်တဖျၢၣ်ဒီးတၢ်အဝဲန့ၣ်တဒိးထဲန့ၣ်တၢ်ယ့ၣ်ဘၣ် တဲဖုပှၢ်ဧၢ, ဒီးအဝဲဒီးပဖိဒီးအိၣ်သၢဂၤ, ဒီးအဝဲဒၣ်နဖိမုၣ်တဂၤနီၤ ဟံၣ်ပူၤဒီးပကအိၣ်ဝဲဒၣ်ဃုဂၤညါ တဲဖုပှၢ်ဧၢ, ပှၤတကလ့တကလၢလၢၤဘၣ် တဲဖုပှၢ်, ဒီးမ့ၢ်သ့မ့ၢ်ဘၣ်ဒီးအဝဲဒၣ်တ့ထီၣ်န့ၢ်ကွၢ်ဟု နဖိမုၣ်ဝဲဒၣ်မုၣ်လီၤဃီရၤအံၤမး တဲဝဲ, လၢအဝဲဟံၣ်လၢအဂၤတဖျၢၣ်မး တဲဝဲ. မ့မ့ၢ်လၢအဝၤဒီးတဲအီၤမုၣ်ပှၢ်ဧၢ ဒီးတ့ထီၣ်ဒံးဘၣ်လဲၣ် တဲဝဲ. ပဖိမုၣ်မုၣ်လီၤဃီဒီး အိၣ်ဒၣ်ဖဲဘၣ်လဲၣ် တဲဝဲ, ဒီးတမံၤတမံၤဒီး နဲဒီးနဖိဒီးနီၢ်ဆံးဒံး တဲဝဲ, ဒီးမၢကွၢ်စၢၤနဖိဒီးတဘၣ်နီတမံၤဘၣ် တဲဝဲမုၣ်ပှၢ်ဧၢ. အမ့ၢ်လၢမါတဲအီၤဖုပှၢ်ဧၢနီၤ ဝံသးစူၤမး တဲဝဲ တံၤထီၣ်လၢအသီတဖျၢၣ် ဒီးအကစၢ်ဒီးဘၣ်သ့ၣ်သ့ၣ်ဒီးအိၣ်ဝဲဒီးတၢ်တကလ့တကလၢဘၣ်အီၤက့ဘၣ် တၢ်ကကတံၤကကတိၤဘၣ်အီၤက့ တဲဝဲနၤ. အမိၢ် မုၣ်ကီၤလံၢ်မုၣ်တဲအသ့မးနၤဧၢ. ဒီးအိၣ်ဝဲမ့ၢ်တကလ့တကလၢဘၣ်ဒီး ခဲကီးဒီးတၢ်တမုာ်တခုဘၣ်အီၤက့ဘၣ် တဲဝဲ ဖုပှၢ်ဧၢ အဃိဒီးတမံၤတမံၤဒီးတံၤထီၣ်ခီ နတံၤထီၣ်ဝံၤဒီးအဝဲဒီးဟဲလၢပဟံၣ်ဒီးသ့လီၤ တဲဝဲ. နဲဒီးနလဲၤလၢအအိၣ်ဒီးသ့လီၤ တဲဖုပှၢ်ဧၢ တဘၣ်နီတမံၤဘၣ်, တလိၣ်တ့လၢအယံၤဘၣ်မး တဲဝဲ. ဖုပှၢ် တ့ဖဲအဘူးတခွ့တခွီအံၤကဲလီၤ တဲဝဲ. ဒီးအဝၤဒီးကနၣ်ဒီး ကဲယံၤ ဘျီဒီးတဲဒီးဖိမုၣ် ဒီးနဆိကမိၣ်ဆိကမးအံၤလဲၣ် တဲဝဲဖိမုၣ်, နအိၣ်လီၤဆီဟံၣ်တဖျၢၣ်တဂၤမုာ်ယၤ တဲဝဲ. တဲဝဲပၢ်တဘၣ်နီတမံၤဘၣ် တဲဝဲ ကွၢ်လၢနၤတခီ. ဒီးကွၢ်လၢယၤဒီးယၤယၤ, တဘျီန့ၣ်ဒီးဘၣ်ဃးလၢအပၢ်န့ၣ်မ့ၢ်ဘၣ်တဲန့ၣ်နီၤ, စူၤဝဲဒၣ်အမါကလုၢ်နၤ, စူၤအမါကလုၢ်လီၤဒီး အဝဲတ့ထီၣ်န့ၢ်ဝဲဒၣ်အဖိမုၣ်ဟံၣ်တဖျၢၣ်နီၤ. တ့ထီၣ်န့ၢ်ဝဲဒၣ်ဖိမုၣ်ဟံၣ်တဖျၢၣ်ဝံၤလီၤဒီး ဘၣ်ဃးလၢဖိမုၣ်မုၣ်လီၤဃီန့ၣ် က့ၤအိၣ်ဝဲဒၣ်လၢဟံၣ်တဖျၢၣ်န့ၣ် အိၣ်ဝဲတဂၤလီၤ. တဘျီတခီၣ်န့ၣ်န့ၣ်နီၤ အဝဲဒၣ်န့ၣ် ဟဲမံအိၣ်တကိးဝဲဒၣ်အမိၢ်ယၢ်ဒီး ဟဲကွၢ်စၢၤဝဲဒၣ်အပၢ်အဖိယံၤ မ့ၢ်တဲနီၤ. ဒီးတဘျီတခီၣ်ဒီးအပၢ်န့ၣ် မ့ၢ်ချုးမ့ၢ်ဒၣ်တၢ်ဆၢကတီၢ်မုၢ်အိၣ်ဒီး လဲၤဟးလၢအဖိမုၣ်အိၣ်, တုၤဒၣ်လဲာ်လၢလဲၤမံအိၣ်တကိးဝဲဒၣ်အဖိမုၣ်ယံၤနၤ. ဒီးဖဲဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ်နီၤ ဘၣ်ဃးလၢအပၢ်န့ၣ် ကွၢ်လုၢ်ဒိၣ်ထီၣ်ဝဲဒၣ် အဖိမုၣ်သၢဂၤန့ၣ်န့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် ပှၢ်နၤ တၢ်ဒိၣ်ထီၣ်တစဲးဘၣ်တစဲး တစဲးဘၣ်တစဲးနၤဧၢ, တုၤလၢအဝဲဒၣ်အဖိမုၣ်ဝဲၢ်ကိလၢအဝဲဒၣ်မုၣ်ကီၤလံၢ်အဖိမုၣ်န့ၣ်နီၤ, သးနံၣ်န့ၣ် ကအိၣ်ဝဲဒၣ်လၢ 16 နံၣ်ဖဲနၤ, တုၤမ့ၢ်လၢ 16 နံၣ်လီၤဒီး တၢ်ပှၤကညီဖဲန့ၣ်ဆၢကတီၢ်ဒီး မုၣ်ကနီၤခရၢလံနီၤ, ဒီးမ့ၢ်လၢအပုၢ်ဒီးကအိၣ်ဝဲဒၣ်ဖဲ 14 တဂၤ 12 ဂၤ 13 ဂၤတဂၤယဲန့ၣ်မး. ပှၢ်နၤတဘျီန့ၣ်နီၤ အပၢ်န့ၣ်ဒ်ဘၣ်ဒီးဖံးတၢ်မၤတၢ်ဒီး တီၤလီၤပာ်ဝဲဒၣ်အသးန့ၣ် ကလဲၤဝဲဒၣ်လၢခူပူၤလၢဝ့ၢ်ပူၤဧဲ, ကလဲၤပှ့ၤန့ၢ်ဝဲဒၣ်အဖိမုၣ်ဆ့ကူဆ့ကၤတၢ်ဖိတၢ်လံၤက့ၤ, ဘၣ်မတၤလဲၣ်န့ၣ်နီၤ အဖိမုၣ်ဒီးတၢ်ဒိၣ်ထီၣ်မုၣ်ကနီၤကိးဂၤဒဲးလံမ့ၢ်တဲန့ၣ်, ဒီးတဘျီန့ၣ်နီၤ ဘၣ်ဃးလၢအဝဲဒၣ်အပၢ်န့ၣ် စံးဝဲဒၣ်အဖိမုၣ်န့ၣ်နီၤ မုၣ်လီၤဃီနာ်က့သ့ၣ်လဲၤလီၤ. ဒီးအိၣ်ဖဲန့ၣ်လီၤ. ဒီးအဝဲစံးဝဲဒၣ်အဖိမုၣ်သၢဂၤန့ၣ်နီၤ တဲဝဲဒီးဖိမုၣ်ဒီးကဲနၤ, သုသၢဂၤဒီး သုဒိၣ်ထီၣ်သီလီၤ တဲဝဲအံၤ, ပၢ်ဒီးကလဲၤလီၤလၢခူပူၤလၢဝ့ၢ်ပူၤ တဲဝဲ. ပၢ်ကလဲၤလီၤလၢခူပူၤလၢဝ့ၢ်ပူၤန့ၣ် အဝဲဒီးပၢ်န့ၣ်နီၤ ကဘၣ်လဲၤပှ့ၤန့ၢ်သုမတၤဒုလဲၣ် တဲဝဲ တဲပၠးပၢ်တဲဝဲ, ပၢ်မ့ၢ်လဲၤပၢ်မ့ၢ်ဟဲက့ၤ ပၢ်ကဟဲက့ၤကၠီၤန့ၢ်သု. ပှၤမ့ၢ်လၢအဖိမုၣ်သၢဂၤန့ၣ်တဲဝဲ ပၢ်ကဟဲက့ၤကၠီၤန့ၢ်ယၤဆ့ကူဆ့ကၤ ကဲန့ၣ်ကဲန့ၣ် တနၤတၢၢ်တနၤခါ ကဲန့ၣ်ကဲန့ၣ်နီၤ. ပှၤတၢ်ဒွံးထီၣ်မဲာ်တူၢ်အနၤခါနံၤယၤ ပှၢ်နၤတဲဝဲဂၤမျိုးဂၤမျိုးဒီး တဂၤတဂၤဒီးတဲဝဲဝံၤနၤဧၢ တဲဝဲဝံၤလီၤဒီး မ့မ့ၢ်လၢအဝဲဒၣ်အဖိမုၣ်မုၣ်လီၤဃီန့ၣ်နီၤ အပၢ်တဲအီၤဒီးဖဲလဲၣ်နၤ ဖိမုၣ်မုၣ်လီၤဃီ ပှၢ်ဒီးနဲမးနီၤ အဝဲဒီး နကဟံးမနုၤလဲၣ် တဲဖိမုၣ် တဲဘၣ်ပၢ် ပၢ်လဲၤလၢဝ့ၢ်ပူၤ ပၢ်မ့ၢ်ဟဲက့ၤဒီး ပၢ်ကဟဲက့ၤပှ့ၤန့ၢ်က့ၤနၤ တဲဝဲဖိမုၣ်ဧၢ. အဖိမုၣ်ဟီဒုဒီး တတဲပိၢ်တဲအပၢ်တၢ်နီတမံၤဘၣ်နီၤ တဲဝဲပၢ်ဧၢ ဒီးယဲဒၣ်ဒီး သူၣ်ပှၢ်သးပှၢ်လံက့ၤ တဲဝဲနီၤ တုၤလၢအဝဲဒၣ်မုၣ်ကနီၤပှၢ်ပတီၢ်လံ တဲဝဲပၢ်. အဃိဒီးဘၣ်ဃးလၢတၢ်ဃံတၢ်လၤဒီး ဖိမုၣ်တလီၤကီထဲန့ၣ်တလၢၤဘၣ် တဲဝဲ. အဃိဒီးတမံၤဂ့ၤတမံၤန့ၣ်နီၤ တဲဝဲပၢ်ဧၢ နလဲၤလၢကျဲန့ၣ် တဲဝဲ နခီၣ်မ့ၢ်ဘၣ်တိၢ်မ့ၢ်ဂ့ၤ, နခိၣ်မ့ၢ်ဘၣ်ထံးမ့ၢ်ဂ့ၤ, နခီၣ်မ့ၢ်ဘၣ်ကွးမ့ၢ်ဂ့ၤ, နခီၣ်မ့ၢ်ဘၣ်ဆဲးမ့ၢ်ဂ့ၤန့ၣ်နီၤ တဲဝဲ မ့ၢ်ဘၣ်တိၢ်ဒီးလၢၢ်ဧါ, မ့ၢ်ဘၣ်ကွးဒီးသ့ၣ်ဂံၢ်ဧါ, ခိၣ်မ့ၢ်ဘၣ်ထံးဒီးသ့ၣ်ဒ့ဝၣ်ဒ့ဧါ တဲဝဲပၢ်ဧၢ. အဝဲဒၣ်နဟးက့ၤကၠီၤန့ၢ်ယၤတၢ်တခါန့ၣ် တဲဝဲပၢ်ဧၢ. မ့ၢ်လၢအပၢ်အိၣ်ဒီး တတဲပိၢ်တဲအါတၢ်ယံၤဘၣ်နၤ တဲဝဲဒီးဖိမုၣ်ဒီးလၢတၢ်ကူတၢ်ကၤမး တဲဝဲနတလီၤကီယၤ. ပၢ်ဒ်သိးယတဲနၤလီၤ တဲဝဲ တလီၤကီဘၣ် တဲဝဲ ပၢ်ဧၢ တၢ်အိၣ်ဒီဒူၣ်ဒီထၢလံ တဲဝဲ. ဒီးမ့ၢ်ကဲန့ၣ်ဒီးကဲန့ၣ်ယၤ ဒီးအပၢ်န့ၣ်ဒုး အဲၣ်ဘၣ်ဝဲဒၣ်အဖိမုၣ်ဒ်သိးဒီးလၢညါခါလီၤ တထံၣ်ဆံးကွၢ်တလီၤဝဲဒၣ်အဖိမုၣ်ဘၣ် တၢ်တဲဝဲ. ဒီးတဘျီန့ၣ်တဲသကိးဝဲဒၣ်တၢ်ယါခီ ယါခီနၢ်တဖှဲး တဲသကိးဝဲဒၣ်တၢ်တတီတီဖိလီၤဒီး မ့ၢ်လၢမုၣ်လီၤဃီန့ၣ်နီၤ ဆၢကတီၢ်ဘၣ်လီၤဒီးက့ၤဝဲလၢဟံၣ်နၢ် က့ၤလၢဟံၣ်န့ၣ်န့ၣ် တၢ်လၢမုၣ်လီၤဃီတဂၤန့ၣ်နီၤ အိၣ်ဝဲဒၣ်ပှဲၤနံၤပှဲၤသီလဲၣ်န့ၣ် တၢ်တဲဝဲဒၣ်န့ၣ် လဲၤဝဲဒၣ်လၢအမိၢ်သွၣ်ခိၣ်လၢအပၢ်ကုၢ်အလီၢ်န့ၣ် မးမးလီၤနီၤ. အဝဲဒၣ်န့ၣ် ယသးပ့ၤနီၣ်တဲ လဲၤဝဲမးမးလီၤ တနံၤတဘျီဧါ ခံသီသၢသီဧါတဘျီန့ၣ် အဝဲလဲၤလၢအမိၢ်သွၣ်ခိၣ်န့ၣ်မးမးလီၤ တၢ်တဲဝဲ. ဒီးဖဲန့ၣ်န့ၣ်နီၤ တုၤလၢမုၢ်ဝါထီၣ်ကဒီးတဂီၤနၤ တုၤလၢမုၢ်ဝါထီၣ်ကဒီးတဂီၤဘျီန့ၣ် ဘၣ်ဃးလၢအဝဲဒၣ်အပၢ်န့ၣ် ကစံၣ်လီၤလီၤ တၢ်တဲဝဲ, ကစံၣ်လီၤဘျီန့ၣ် အဖိမုၣ်သၢဂၤန့ၣ် တဲအီၤ ပၢ်ဧၢ, နလဲၤလၢဝ့ၢ်ပူၤ ဒီးအဝဲဒၣ်ဒီးပၢ်သးပ့ၤနီၣ် ဟးက့ၤပှ့ၤန့ၢ်ယၤဆ့ကူဆ့ကၤ တနၤတၢ်နၤခါတၢ်ဃံတၢ်လၤတဂ့ၤအီၤ တဲဝဲပၢ်. တဲဝဲဖိမုၣ်နီၤ ပၢ်တသးပ့ၤနီၣ်ဘၣ် တဲဝဲ, ပၢ်လဲၤဒၣ်န့ၣ် ပၢ်ကလဲၤပှ့ၤန့ၢ်သုဆ့ကူဆ့ကၤ တနၤတၢ်တနၤခါသုတၢ်ဃံတၢ်လၤဒူၣ်န့ၣ်လီၤ တဘၣ်နီတမံၤဘၣ်. ဒီးတဲဝဲပၢ်, ပှၢ်တဘျီန့ၣ်ဒီး မ့မ့ၢ်လၢအပၢ်န့ၣ် နီၣ်ဘၣ်ဝဲဒၣ်လၢအဖိမုၣ်မုၣ်လီၤဃီနၤဧၢ, နီၣ်ဘၣ်အဖိမုၣ်မုၣ်လီၤဃီလီၤ လဲၤလၢအဖိမုၣ်မုၣ်လီၤဃီဟံၣ်န့ၣ် လဲၤလၢအဖိမုၣ်မုၣ်လီၤဃီဟံၣ်လီၤဒီး တဲအဖိမုၣ်မုၣ်လီၤဃီဧၢ တဲဝဲဒီး ပၢ်ဒီးကစးကွၢ်နၤတဝီလီၤ တဲဝဲ, ယပၢ်လဲၤတၢ်ဒီးအဝဲဒီး နတလီကီတၢ်ကူတၢ်ကၤနီတဘ့ၣ်ဧါ တဲဝဲဖိမုၣ်ဧၢ. တဲဝဲပၢ်ဧၢ, ဖိမုၣ်ဒုးတလီကီဘၣ် တဲဝဲ, အဃိဒီးနလဲၤလၢကျဲန့ၣ် ဖိမုၣ်တဲဒီးအီၤ, နခီမ့ၢ်ဘၣ်တိၢ်လၢသ့ၣ်ဂံၢ်ဒီး အဝဲဒၣ်ဒီး ထၢန့ၢ်ယၤသ့ၣ်ဂံၢ်, နခီမ့ၢ်ဘၣ်တိၢ်လၢလၢၢ်ဒီး ထၢန့ၢ်ယၤလၢၢ်ဖျၢၣ်န့ၣ်, နခိၣ်မ့ၢ်ဘၣ်ထံးဒီးသ့ၣ်ဒ့ဒီး ထၢန့ၢ်ယၤသ့ၣ်ဒ့ဒ့န့ၣ်, နခိၣ်သၣ်ခံမ့ၢ်ဘၣ်ထံးဒီးဝၣ်ဒ့ဒီး ဘီန့ၢ်ယၤဝဲဒၣ်ဝၣ်ဒ့ဒ့န့ၣ် တဲဝဲပၢ်ဧၢ. အပၢ်ဒီးမၤတဘၣ်လၢၤဘၣ် ဖဲလီၤဒီးအပၢ်န့ၣ်နီၤ တဲဒီးဖိမုၣ်, ဒီးမ့ၢ်ကဲကဲန့ၣ်ဒီး တဘၣ်န့ၣ်ဘၣ် တဲဝဲပၢ်ကလဲၤလီၤ. ဒီးတဲဝဲပၢ်ဧၢ လဲၤဂ့ၤဂ့ၤနၤ. တဘျီန့ၣ်ဘၣ်ဃးလၢအဝဲဒၣ် မုၣ်လီၤဃီအပၢ်န့ၣ်လဲၤဝဲနၤ, အဝဲလဲၤဝဲကျဲဒီဘိနီၤ ခီဒီးတဘၣ်တိၢ် ခိဒီးတဘၣ်ထံး ခီဒီးတဘၣ်ကွၢ် တဘၣ်တိၢ်တဘၣ်တဲာ်တၢ်နီတမံၤဘၣ်, လဲၤဝဲဘျ့ဘျ့နီၤ တဘျီန့ၣ် လဲၤပှ့ၤဝဲဒၣ် ဆ့ကူဆ့ကၤလၢအဖိမုၣ်သၢဂၤန့ၣ်မၢလီၤန့ၣ်, လဲၤပှ့ၤဝဲတတီၤဖိပှ့ၤဝဲဝံၤလီၤဒီးပှၢ်နၤ, ဟးက့ၤလီၤ. ဝဲဟးက့ၤ ဟးက့ၤ ဟးက့ၤဟီဒီး တၢ်ကၠီၤတၢ်ဖိတၢ်လံၤဆ့ကူဆ့ကၤအါယံၤဘၣ်ဒီးတၢ်န့ၣ်, ဒီးလီၤဘှံးလီၤတီၤက့ၤနီၤ. အဝဲဟးက့ၤ ဟးက့ၤ ဟးက့ၤဝဲတတီၤဖိဒီး ထံၣ်ဝဲဒၣ်လၢ ချၢၣ်ဖးဒိၣ်တထူၣ်နၤ, ချၢၣ်ဖးဒိၣ်တထူၣ်န့ၣ်န့ၣ်နီၤ အခီၣ်ထံးန့ၣ် အတၢ်န့ၣ်အိၣ်မးဝဲဒၣ်ကဟုကလးနၤဧၢ, ဒီးတၢ်ခုၣ်ယုၢ်ကလး, ဒီးဆိကမိၣ်တဘျီညါဒီး တၢ်လီၢ်တတီၤဒီး ကလဲၤအိၣ်ခုၣ်ညီဖဲန့ၣ်နီတတီၤဖိနၤ, ကလဲၤအိၣ်ခုၣ်ဖဲဖဲန့ၣ်နီတတီၤဖိလီၤဒီး အိၣ်ခုၣ်အိၣ်ကဘၣ်လီၤကပၢၤကဝါမ့ၢ်ဝံၤလီၤဒီး ကက့ၤကဒါလီၤ. တဘျီန့ၣ် အဝဲလဲၤဆ့ၣ်နီၤအိၣ်ဘှံးပိာ်တနံၤထီၣ်ဝဲဒၣ်အသးဖဲချၢၣ်တထူၣ်န့ၣ်အခီၣ်ထံးနၤဧၢ, ဒီးအဝဲဆိကမိၣ်ဝဲဒၣ်ဖိမုၣ်မုၣ်လီၤဃီန့ၣ် ဃဲဃဲနၤ ဆိကမိၣ်ဝဲအံၤ ဒီးတၢ်ဒီးယဖိမုၣ်မုၣ်လီၤဃီတဂၤအံၤဒီး ဒီးယဟဲတၢ်ထီၣ်က့ၤညါဒီး တမၢလီၤယၤတၢ်နီတမံၤဘၣ် အတၢ်န့ၣ်လီၤဂာ်ဒ်သိးဒီးဟုလၢ အဝဲသးပ့ၤနီၣ်က့ၤဝဲဒၣ်အဖိမုၣ် တၢ်တဲအီၤလၢအခီၣ်မ့ၢ်ဘၣ်တိၢ် ခီၣ်မ့ၢ်ဘၣ်တဲာ် ခိၣ်မ့ၢ်ဘၣ်ထံးသဲး ဟးက့ၤကၠီၤန့ၢ်အီၤသ့ၣ်ဒ့ဝၣ်ဒ့ဧါ လၢၢ်ဧါလၢမ့ၢ်ဘၣ်တိၢ်ဘၣ်တဲာ်အီၤတမံၤမံၤန့ၣ်မး, လီၤဒ်သိးဒီးအဝဲသးပ့ၤနီၣ်က့ၤမး, ဒီးတဘျီန့ၣ် အဝဲဆိကမိၣ် ဆိကမိၣ်ဆိကမိၣ်ဝဲဒၣ်တၢ်တတီၤဖိလီၤဒီး ဒီးအိၣ်ဘှံးအိၣ်သါဒီး ကပၢၤကဝါဒီးခုၣ်လီၤလၢာ်လံမး ဆိကမိၣ်ဝဲ တဘျီန့ၣ် အဝဲကဂဲၤဆၢထၢၣ်နၤ, အဝဲဂဲၤဆၢထၢၣ်ဒီးအဖျူဒီးခိၣ်သၣ်ဃံဘၣ်တဲာ်ညီဒီးချၢၣ်ဒ့တဒ့နၤဧၢ, တုၤမ့ၢ်လၢအခိၣ်ဘၣ်တဲာ်ဒီးချၢၣ်ဒ့တဒ့လီၤဒီးပှၢ်နၤ အဝဲနီၣ်ထီၣ်ဘၣ်ဝဲဒၣ်အဖိမုၣ်မုၣ်လီၤဃီအတၢ်မၢလီၤန့ၣ်နၤဧၢ, နီၣ်ဘၣ်ဝဲဒၣ်လၢ အဖိမုၣ်တဲအီၤလၢ အခိၣ်မ့ၢ်ဘၣ်ထံးဒီးသ့ၣ်ဒ့ဧါ ဒီးဝၣ်ဒ့ဧါ ခီၣ်မ့ၢ်ဘၣ်တိၢ်ဒီးသ့ၣ်ဒ့ဧါ ခီၣ်မ့ၢ်ဘၣ်ကွၢ်ဒီး ပျံၤဧါ ဒီးသ့ၣ်ဂံၢ်ဧါန့ၣ် ဟးက့ၤကၠီၤန့ၢ်အီၤန့ၣ် ပှၤဝဲနီၣ်ဘၣ်ဝဲနၤဧၢ, ပှၤချၢၣ်ဒ့ဒ့န့ၣ်ဘၣ်ဒီးအတၢ်ဒီးတဒိးထဲန့ၣ်တၢ်အံၤဘၣ်, တဘျီန့ၣ် အဝဲဘီးကၢ်န့ၢ်ဝဲဒၣ်ချၢၣ်ဒ့ဒ့န့ၣ်ဃဲနၤ, ဘီးကၢ်န့ၢ်ဝဲဒၣ်ချၢၣ်ဒ့ဒ့န့ၣ်ဝံၤလီၤဒီး အဝဲဆွံန့ၢ်ဝဲဒၣ်လၢအထၢၣ်ပူၤန့ၣ်, ဆွံန့ၢ်လၢအထၢၣ်ပူၤဝံၤလီၤဒီးပှၢ်နၤ အဝဲဟးက့ၤလီၤ, အဝဲဟးက့ၤ ဟးက့ၤ ဟးက့ၤ ဟးက့ၤဝဲတတီၤဝဲတုၤလၢမုၢ်ဘၣ်လီၤဒီးပှၢ်နၤ အဝဲဟးက့ၤတုၤ, အဝဲဟးက့ၤတုၤဘျီန့ၣ် အဖိမုၣ်သၢဂၤန့ၣ် တဲအီၤပၢ်ဖိလီၤ နဟးက့ၤကၠီၤန့ၢ်ယၤဆ့ကူဆ့ကၤ, ပှၢ်ဘျီန့ၣ် အပၢ်န့ၣ်ထုးထီၣ်န့ၢ်ဝဲဒၣ်အဖိမုၣ်ဆ့ကူဆ့ကၤနၤဧၢ, ထုးထီၣ် ထုးထီၣ် ထုးထီၣ်ဝဲတတီၤဖိလီၤဒီး ထုးထီၣ်ဝဲလၢနၤ, လၢလီၤန့ၣ် အဖိမုၣ်သၢဂၤန့ၣ်ဒုး သူၣ်ခုသးခု သူၣ်ဖှံသးညီနၤ တၢ်တဲဝဲ ပှၢ်တဘျီန့ၣ် မ့မ့ၢ်လၢအဝဲဒၣ်အဖိမုၣ်မုၣ်လီၤဃီန့ၣ် သ့ၣ်ညါဝဲဒၣ်လၢအပၢ်ဟးက့ၤလီၤဒီး အဝဲဟဲလီၤ, ဝဲဟဲ ဟဲ ဟဲဝဲတုၤလီၤဒီး ပှၢ်တဲဖျီၣ်ပၢ်, နတဟးက့ၤကၠီၤန့ၢ်ယၤတၢ်နီတမံၤဧါ. တဲဝဲဖိမုၣ်ဧၢ, ဒီးနတမၢလီၤပၢ်တၢ်နီတမံၤဒီး ပှၤပၢ်န့ၣ်သးပ့ၤနီၣ်နၤဧၢ. ဖဲလီၤဒီးအဖိမုၣ်တဲအီၤဒီးတမ့ၢ်ဘၣ်, တဲဝဲပၢ်ဧၢ, ယမၢလီၤနၤ, ဒီးတဲဝဲနလဲၤလၢကျဲ နခီၣ်မ့ၢ်ဘၣ်တိၢ်မ့ၢ်ဂ့ၤ, နခီၣ်မ့ၢ်ဘၣ်ကွၢ်ဒီးသ့ၣ်ဂံၢ်မ့ၢ်ဂ့ၤ, နခိၣ်သၣ်ခံမ့ၢ်ဘၣ်ထံးဒီးဝၣ်တမံၤဂ့ၤတမံၤဂ့ၤန့ၣ် တဲဝဲဒီး ဖိမုၣ်မၢဟးက့ၤကၠီၤန့ၢ်ယၤ, ဒီးတဲဝဲပၢ်ဧၢ, နတၢ်န့ၣ်ဒီးနခိၣ်တဘၣ်ထံးခီၣ်တဘၣ်တိၢ်နီတမံၤဘၣ်ခီဧါ, တဲဝဲပၢ်ဧၢ. တဘျီန့ၣ်ဒီးအပၢ်န့ၣ် ဖုသ့ၣ်နီၣ်ထီၣ်သးနၤဧၢ, နီၣ်ထီၣ်ဘၣ်ဝဲဒီးယခိၣ်ဘၣ်ထံး ယဟးက့ၤကၠီၤမုၢ်ချၢၣ်ဒ့တဒ့မုၢ်, ဖဲဖဲလီၤဒီးတဲဝဲဒီးဖိမုၣ်ဧၢနီၤ, ဒီးမ့ၢ်တဲဝဲနမၢလီၤပၢ်ဒီးပၢ်သးပ့ၤနီၣ်ညီသးတဲဝဲ, နီၢ်ဘၣ်ဃးလၢပၢ်ဒီးဟးက့ၤလီၤဘှံးလီၤတီၤဒီးလၢချၢၣ်ခီၣ်ထံးဒီးပၢ်ဒီး ဆ့ၣ်နီၤအိၣ်ဘှံးအိၣ်သါဝံၤပၢ်ဆၢထၢၣ်န့ၣ်န့ၣ်နီၤ, ပၢ်ခိၣ်သၣ်ခံန့ၣ် ဘၣ်ထံးဒီးချၢၣ်ဒ့ဒ့ဒီးပၢ်ဒီး နီၢ်ဘၣ်ကဒါဝဲဒၣ်နတၢ်ကတိၤဖဲန့ၣ် တဲဝဲ, တဘျီန့ၣ်ပၢ်ဒီး ကၤန့ၣ်မနၤချၢၣ်ဒ့ဒ့ တဲဝဲဖိမုၣ်ဧၢ, တဲဝဲပၢ်ဒီးချၢၣ်ဒ့ဒ့န့ၣ်အိၣ်ဖျီ, အိၣ်လၢပၢ်ထၢၣ်ပူၤ တဲဝဲဖိမုၣ်ဧၢ, ပှၤဖဲလီၤဒီးပၢ်န့ၣ်ထုးထီၣ်ဟ့ၣ်အီၤနၤဧၢ, အပၢ်ထုးထီၣ်ဟ့ၣ်အီၤဘျီန့ၣ် ဘၣ်ဃးလၢအဝဲဒၣ် မုၢ်လီၤဃီန့ၣ် အဝဲလဲၤဝဲဒၣ်လၢအမိၢ်သွၣ်ခိၣ်န့ၣ်နၤဘျီန့ၣ်, ဝဲလဲၤ လဲၤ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 ဝဲတတီၤဖိလီၤပှၤနၤ, ဝဲလဲၤဝဲတုၤလၢအမိၢ်သွၣ်ခိၣ်န့ၣ်, ဝဲလဲၤလၢအမိၢ်သွၣ်ခိၣ်တုၤဘျီန့ၣ်နီၤ, အဝဲဒၣ်န့ၣ်ခူၣ်လီၤဝဲဒၣ်တၢ်ပူၤတဆူတီတီဝဲဒၣ်ဖဲပှၤကုၢ်အမိၢ်လီၢ်န့ၣ်, ဝဲခူၣ်လီၤဝဲဖဲန့ၣ်ဝံၤလီၤ အဝဲဆီၣ်လီၤဝဲဒၣ်ချၢၣ်ဒ့တဒ့န့ၣ်ဃဲနၤ, ဝဲဆီၣ်လီၤဝဲချၢၣ်ဒ့တဒ့န့ၣ်ဝံၤလီၤန့ၣ်နီၤ, တၢ်တဲဝဲဆူတီဝဲဒၣ်ဃဲဃဲနၤဧၢ, ဆူတီဝဲကဲချၢၣ်ဒ့ဧၢနီၤ, ခဲကဲဒုးယသူၣ်လီၤနၤဝံၤလံ, တဲဝဲ, နဟဲဒိးထီၣ်နီၤ, ဟဲပျိၤထီၣ် ဟဲဒိၣ်ထီၣ် တဲဝဲ, ဒီးအဝဲဆူတီဝဲကဲကဲန့ၣ်ဝံၤဒီး ပှၢ်နၤ တၢ်လၢမုၢ်လီၤဃီတၢ်န့ၣ် ကလုၢ်သူထးခိၣ်ပူၤလီၤက့ၤ တၢ်တဲဝဲ သူၣ်လီၤဝံၤဒီးချၢၣ်ဒ့ဒ့န့ၣ်, တဲဝဲကဲကဲန့ၣ်ဝံၤဒီး ချၢၣ်ဒ့တဒ့န့ၣ်န့ၣ်နီၤ လိၣ်တဲလၢၤဘၣ်နၤ, တၢ်န့ၣ် ဟဲဒိၣ်ထီၣ် ဟဲပျီထီၣ်တဘျီဃီနၤဧၢ, ပှၢ်ကဲထီၣ်ဝဲဒၣ်ချၢၣ်ဖးဒိၣ်ထူၣ်နၤဖဲန့ၣ် တုၤမ့ၢ်လၢကဲထီၣ်ချၢၣ်ဖးဒိၣ်ထူၣ်လီၤဒီးပှၢ်နၤ, မုၢ်လီၤဃီန့ၣ်နီၤ ဆိကမိၣ် တၢ်ဒုးယကလုၢ်သူထးခိၣ်ပူၤဒံးမုၢ်နၤ, တဘျီန့ၣ်န့ၣ်နီၤ အဝဲတဲဝဲဒၣ်တၢ်တချၢၣ်တထူၣ်န့ၣ်န့ၣ် အဝဲတဲတၢ်တချၢၣ်တထူၣ်န့ၣ်န့ၣ်နီၤ ဝဲပာ်ကဲဝဲဒၣ်လၢအမိၢ်လီၤ. ဘၣ်သ့ၣ်နနာ်ဝဲဒၣ်လၢအမိၢ်န့ၣ် ကအိၣ်ဖဲန့ၣ်မး, ဒီးအဝဲတဲဒၣ်တတီၤဖိလီၤပှၢ်နၤ လၢတချုးအဟးက့ၤဘၣ်န့ၣ်, အဝဲတဲဝဲကဲနီၤ, ချၢၣ်ဧၢ တဲဝဲ, ဖဲယက့ၤ ယခံဘိကဒၢဆၢကတီၢ်န့ၣ်န့ၣ်နီၤ, နၤန့ၣ် နကဘၣ်ဖီထီၣ် နကဘၣ်သၣ်ထီၣ် တဲဝဲ, တုၤလၢနဖီထီၣ်နသၣ်ထီၣ်ဘျီန့ၣ် ဘၣ်ဃးလၢထိၣ်ဖိလံၣ်ဖိန့ၣ် ကဘၣ်ဟဲအီၣ်ဝဲဒၣ်နသၣ်လီၤ တဲဝဲ. ဒီးဆူတီဝဲကဲကဲန့ၣ်ဝံၤလီၤဒီး ပှၤဝဲတကၢထီၣ်ခံန့ၣ် ဝဲဟးက့ၤလီၤနၤဧၢ, ဝဲဟးက့ၤ ဟးက့ၤ ဟးက့ၤ ဟးက့ၤဝဲဒီး အခံန့ၣ်ဘိကကဒၢနၤ တၢ်တဲဝဲ, အခံန့ၣ်ဘိကဒၢဆၢကတီၢ်န့ၣ်နီၤ နၢ်ဟူဒၣ်လံနၤလၢအလီၢ်ခံန့ၣ် ပှၢ်နၤ မ့ၢ်ထိၣ်ဖိလံၣ်ဖိအပှ့ၤသီၣ်ကံကံကၠါကၠါကယါနၤဧၢ လၢချၢခံန့ၣ်, တဘျီန့ၣ် အဝဲကွၢ်လီၤဝဲလၢလီၢ်ခံန့ၣ်, ကွၢ်လီၤဝဲလၢလီၢ်ခံဆ့ကီးန့ၣ် ဒ်သိးဒီးအဝဲဆူတီဝဲအသိးန့ၣ်န့ၣ်, ပှၢ်နၤ တၢ်န့ၣ်ကဲထီၣ်ညီတပှၢ်ကတၢၢ်နၤဧၢ, ဒီးတဘျီန့ၣ် ဘၣ်ဃးလၢမုၢ်လီၤဃီန့ၣ်န့ၣ်နီၤ ဆိကမိၣ် ယၤဒီးယကလုၢ်သူထးခိၣ်ပူၤ, ဒီးတၢ်ထံတၢ်တီတၢ်သူတၢ်ပိၤဒီးကနၣ်ယကလုၢ်ဒံးမုၢ်နၤ, ဘျီန့ၣ် အဝဲဟးက့ၤလီၤနၤဧၢ, အဝဲဟးက့ၤန့ၣ် တတဲဘၣ်ဝဲဒၣ်အပၢ် တၢ်နီတမံၤဘၣ် ဟးက့ၤအိၣ်ဝဲဒၣ်ကဲကဲန့ၣ်နၤဧၢ, ဟးက့ၤအိၣ်ဝဲဒၣ်န့ၣ်နီၤ တနံၤနံၤတသီသီ, တနံၤနံၤတသီသီနၤဧၢ, အိၣ်ဝဲန့ၣ်မ့ၢ်ချုးမ့ၢ်ဒၣ်န့ၣ် တၢ်တဲဝဲလဲၤဝဲဒၣ်လၢချၢၣ်တထူၣ်န့ၣ်, လဲၤလၢချၢၣ်တထူၣ်န့ၣ်ဘျီန့ၣ်နီၤ ကိးထီၣ်ဝဲဒၣ်အမိၢ်န့ၣ်, ကိးထီၣ်ဝဲဒၣ်အမိၢ်ဒီးအမိၢ်န့ၣ် ဟဲပၢၢ်ထီၣ်လီၤ. ပှၢ်နၤ မ့ၢ်တၢ်သူတၢ်ပိၤတခါအံၤ ပတထံၣ်ဘၣ်ကီဘၣ်နၤဧၢနီၤ, တၢ်လၢမုၢ်လီၤဃီတဂၤဒီး ဘၣ်ဒီးကကဲပိာ်မုၣ်တဂၤလၢအယိအတီညါနီၤ, ကၠိလၢညါန့ၣ်မး တၢ်သူတၢ်ပိၤဒီးအါယံၤဘၣ်ဒီး ဒီးဖဲလီၤန့ၣ် ကိးထီၣ်ဝဲဒၣ်အမိၢ်ဒီးအမိၢ်ဟဲထီၣ်ဒီးတဲသကိးဝဲဒၣ်တၢ်ဒီးအမိၢ်, တုၤလၢခါဘၣ်ကၠီၤဘၣ်လၢကဘၣ်က့ၤဒီးအဝဲက့ၤလီၤ တၢ်လၢမုၢ်လီၤဃီတဂၤန့ၣ်, ဒီးအိၣ်ဝဲယံာ်ထီၣ် ယံာ်ထီၣ်နၤဧၢ, အိၣ်ဝဲယံာ်ထီၣ်ယံာ်ထီၣ်လီၤဒီး ပှၤတၢ်တဲဝဲဒၣ်န့ၣ်န့ၣ် အိၣ်ဒီးဒီးလၢကစီၤပၤတဂၤယ့ၣ်နၤ, ကစီၤပၤတဂၤန့ၣ်နီၤ အိၣ်ဝဲဒၣ်ဒီးအဖိခွါသဒါတဂၤဒီး မ့မ့ၢ်လၢအဖိမုၣ်အဖိခွါလၢအဂုၤအဂၤန့ၣ် ဘၣ်ဒီးဒုးအတၢ်န့ၣ် ကထီၣ်ပှၢ်လၢာ်လံနၤဧၢ, ဒီးမ့မ့ၢ်လၢအဖိခွါသဒါတဂၤန့ၣ်နီၤ ဘၣ်ဒီးဒုးအဲၣ်ဝဲဒိၣ်တကဲးနၤ တၢ်န့ၣ်တထီၣ်ပှၢ်ဒံးဘၣ်. ပှၤဖိခွါသဒါန့ၣ်နီၤ ဒိးတုၤခိၣ်ပှဲၤလံဒီးအတၢ်န့ၣ် လၢကဘၣ်ဃုမါလံမး, တုၤမ့ၢ်လၢကဘၣ်ဃုမါလီၤန့ၣ်နီၤ ကိးဃီၤဝဲဒၣ်အဖိခွါသဒါန့ၣ်, ကိးဃီၤဝဲအဖိခွါသဒါလီၤဒီး အဖိခွါသဒါန့ၣ်ဟဲဃီၤန့ၣ်, ဖိခွါသဒါဟဲဃီၤတုၤလီၤဒီး ပှၤဖိခွါသဒါတဲအီၤဒီး ဘၣ်လဲၣ်နၤ ပၢ်ဧၢ နကိးယၤတဘျီညါအံၤ, တဲဝဲတဒံးဘၣ်ဂၤဘၣ်, တဲဝဲဖိခွါသဒါဧၢ တဲဝဲ, ပှၤပၢ်ဒီး ကဃုန့ၢ်နမါဒ် နမ့ၢ်နဆိကမိၣ်ဆိကမးလဲၣ် တဲဝဲပၢ်ဒီး နကဃုန့ၢ်ယမါကလဲၣ် တဲဝဲ, ဖဲခူပူၤဖဲဝ့ၢ်ပူၤဒီး ပိာ်မုၣ်ပိာ်မၢၤလၢ ယကွၢ်ဂ့ၤဒုး ဘၣ်ယဘၣ်ယမဲာ်ဘၣ်ယနါဒုး တအိၣ်နီတဂၤဘၣ် တဲဝဲပၢ်ဧၢ, တဲဝဲဖိခွါ, ပၢ်ကဃုန့ၢ်နမါန့ၣ်နီၤ, ပၢ်ကဃုလၢတၢ်လီၢ်တကုဆးဒးလီၤ တဲဝဲ, ပၢ်ကမၢဝဲဒၣ်ဘၣ်ဃးလၢပှၤပိာ်မုၣ်န့ၣ်န့ၣ်နီၤ, ဟဲဒိးဒီးလ့ၣ်ဂၤခိၣ်ဂၤခိၣ်တဲဝဲ, ဟဲဒိးလ့ၣ်န့ၣ်န့ၣ်နီၤ, လ့ၣ်လၢနကွၢ်ဂ့ၤ ဒီးလၢဝဲဒၣ်လ့ၣ်ကစၢ်မုၣ်လၢနကွၢ်ဂ့ၤန့ၣ် တဲဝဲ ဖိခွါဧၢ, နဖီၣ်ဃာ်လ့ၣ်တခိၣ်န့ၣ်နီၤ, နဖီၣ်ဃာ်လ့ၣ်တခိၣ်လီၤဒုးဒီး ဘၣ်ဃးလၢ နၤဒုး နကဃုထၢဝဲဒၣ်တၢ်ပိာ်မုၣ်တဂၤန့ၣ်ဒုး ပၢ်ကသ့ၣ်ညါလီၤ တဲဝဲ, ဖိခွါသဒါဧၢ, တမ့ၢ်လၢပၢ်ကဃုလၢပၢ်ကစၢ်မဲာ် ပၢ်ကစၢ်နါ ပၢ်ကွၢ်ဂ့ၤဒီး ပၢ်ကဒုးခါနၤတမ့ၢ်ဘၣ် တဲဝဲ, ပၢ်ကကွၢ်လၢနကွၢ်ဂ့ၤတဂၤလီၤ တဲဝဲဖိခွါဧၢ, ဒီးပၢ်န့ၣ်န့ၣ်နီၤ ကမၤဘူၣ်န့ၢ်နၤဘၣ်ဃးလၢဘူၣ်တခါန့ၣ် သၢသီ တဲဝဲဖိခွါ, ဒီးဆိကမိၣ်ဒီး နၤဒီးနဃုပိာ်မုၣ်ပိာ်မၢၤဒီး ကဘၣ်ကၢ်တဂၤဂၤဒီးနၤ တဲဝဲဖိခွါဧၢ. တဘျီနၤ ဖိခွါသဒါဒီး တဂ့ၤလီၤယ့ၢ်ဘၣ်နၤဧၢ, တုၤမ့ၢ်လၢပၢ်တဲယဲလီၤဒီး တဲအၢဒီးပၢ် ဒီးမ့မ့ၢ်ယကဲန့ၣ်ဒုး တဘၣ်န့ၣ်ဘၣ် တဲဝဲ, သ့လီၤ တဲဝဲပၢ်ဧၢ. တုၤမ့ၢ်လၢဖိခွါသဒါအၢၣ်လီၤဒီး ဘၣ်ဃးလၢအပၢ်န့ၣ်န့ၣ် ဒိထီၣ်မိၢ်လံနၤ, ဒိထီၣ်ဝဲဒၣ်မိၢ်န့ၣ် ကူလူလူလူ ကူလူလူနၤဧၢ. ပှၤဒူဖိသဝီဖိဟဲတကးဒံးဘၣ်န့ၣ် ဘၣ်ဃးလၢဝဲဒၣ်မုၢ်လီၤဃီပုၢ်ဒ့မုၣ်သၢဂၤနာ်က့သ့ၣ်န့ၣ်န့ၣ်နီၤ, အတၢ်န့ၣ်ဟဲပၣ်ဃုာ်လၢပှၤကျါက့ၤ, မ့မ့ၢ်လၢမုၢ်လီၤဃီဒုးတလဲၤဘၣ်, တၢ်တဲဝဲအိၣ်လၢဟံၣ်လီၤ. ဒီးဖဲန့ၣ်န့ၣ်နီၤ တုၤမ့ၢ်လၢပှၤလဲၤဖှီၣ်လီၤပှၤဘၣ်ဃးလၢကစီၤပၤန့ၣ် တဲဝဲက့ၤနီၤ, ခ့သ့ၣ်ပှၤသ့ၣ် ပျဲသ့ၣ်ဘီၣ်သ့ၣ် ဒူဖိသဝီဖိသ့ၣ်ဧၢ, ခဲခဲဒုး ယကဃုန့ၢ်ဘၣ်ဃးလၢယဖိခွါသဒါမးလီၤ. ကယဲၢ်မ့ၢ်ပှၤပိာ်မုၣ်ပိာ်မၢၤန့ၣ်န့ၣ်နီၤ, ကဲ ကဘၣ်ဟဲဒီးတလ့ၣ်ဂၤခိၣ်ဂၤခိၣ်လီၤ. ဖဲယဖိခွါမဲာ်ညါ ကဘၣ်ဟဲဆှၢတရံးဝဲလီၤ တဲဝဲ. ဟဲန့ၣ်နီၤ, ပှၤလၢယဖိခွါမ့ၢ်ဖီၣ်ပတုာ်အလ့ၣ်တဂၤန့ၣ်န့ၣ် တဲဝဲ, ပှၤတဂၤန့ၣ်လီၤနီၤ ကဘၣ်ကဲထီၣ်ဝဲဒၣ်ယဖိခွါသဒါအမါ, ဒီးယကဒုးတ့ဒုးဖျီနွံနံၤနွံနၤလီၤ. ပှၤတဘျီန့ၣ်န့ၣ်နီၤ ပှၤဒူဖိသဝီဖိလၢပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤလၢအဖိမုၣ်တဟဲဘၣ်တဒူၣ်န့ၣ်န့ၣ်နီၤ သူၣ်ခုသးခုသူၣ်ဖှံသးညီနၤ. ပှၤက့ၤဝဲဒၣ်လၢဟံၣ်န့ၣ်န့ၣ်နီၤ က့ၤတဲဘၣ်ဝဲဒၣ်အဖိမုၣ်န့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပှၤနၤ အဖိမုၣ်နာ်က့သ့ၣ်ဒုးသူၣ်ဆူၣ်သးဆူၣ်လီၤနၤဧၢ, တၢ်တဲဝဲ. ဒီးမ့မ့ၢ်လၢအဝဲဒၣ်မုၢ်လီၤဃီဒ့မုၣ်သၢဂၤန့ၣ်န့ၣ်နီၤ ဟးက့ၤလီၤနၤ. ဟးက့ၤ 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 ဟးက့ၤဝဲတုၤလီၤဒီးအမိၢ်ကၠီဖဲလီၤဖိမုၣ်, ဒီးသုသၢဂၤဒီးသုလဲၤလၢကစီၤပၤအခိၣ်အဝ့ၢ်ဒီးတဲဝဲဒီး ကစီၤပၤဒိထီၣ်မး ကစီၤပၤတဲမနုၤလဲၣ် တဲဖိမုၣ်ဧၢ. အ့ တဲဝဲမိၢ်, ပှၤခဲခဲဒုးကစီၤပၤဒုး ကဃုန့ၢ်ဝဲဒၣ်ဘၣ်ဃးလၢအဖိခွါသဒါအမါတဲဝဲ. အ့ ခဲခဲန့ၣ်နီၤ ပှၤကဘၣ်လဲၤဒိးဝဲဒၣ်လ့ၣ်န့ၣ် တဂၤတခိၣ် တဂၤတခိၣ်တဲဝဲ မိၢ်, ပှၤလၢကစီၤပၤဖိခွါမ့ၢ်ဖီၣ်ပတုာ်အလ့ၣ်တဂၤန့ၣ်န့ၣ်နီၤ, ပှၤတဂၤန့ၣ်လီၤ တဲဝဲ ကဘၣ်ကဲထီၣ်ဘၣ်ဝဲဒၣ် ကစီၤပၤဖိခွါသဒါအမါ တဲဝဲမိၢ်. အ့ အမိၢ်တဲအီၤဒီးဖိမုၣ်, ဒီးသုသၢဂၤသုဆိကမိၣ်ဆိကမးလီၤ သုတလဲၤဧါ. အါ တဲဝဲမိၢ် လဲၤဝဲ လဲၤဝဲ. ဒီးပှၤဘၣ်ဒီးဒုးသု ဖိမုၣ်သၢဂၤန့ၣ်ဒုးလ့ၣ်ကအိၣ်ယ့ၢ်နၤဧၢ, ဘၣ်ဃးလၢအဝဲဒၣ် မုၢ်လီၤဃီအပၢ်န့ၣ် ဘၣ်ဒီးဒုးလ့ၣ်ကအိၣ်ယ့ၢ်နီၤ, တၢ်ဖဲးအီၣ်ခုးဖဲးအီၣ်သံၣ်ဒီး ကျီၢ်ဖိပနၢ်ဖိကအိၣ်ယၤဒီးဘၣ်သ့ၣ်သ့ၣ်မး, ပှၤတတဲဘၣ်. ဒီးဖဲန့ၣ်န့ၣ်နီၤ အမိၢ်တဲအီၤ ဒီးဖိမုၣ်, လဲၤတထံၣ် တဲဝဲဒီး မ့ၢ်န့ၢ်ဘၣ်လၢကစီၤပၤအမါဒီး သုမ့ၢ်ကဲထီၣ်ဘၣ်တဂၤဂၤန့ၣ်က့ၤလီၤတဲဝဲ. ဒီးဘၣ်သ့ၣ်ဒီးမိၢ်ဒီးပၢ်ဒီး သုဒီးကအိၣ်ဘီၣ်ဘၣ်ညီဘၣ်စ့ၢ်တဲဝဲဖိမုၣ်ဧၢနၤ. ဒီးတဲဝဲမိၢ် ဒီးဘၣ်လဲၤဝဲ. ပှၤတဘျီန့ၣ်နီၤ ဖိမုၣ်သၢဂၤန့ၣ်ဒီးတဲဝဲဒီး မိၢ်တၢ်ဒုးဘၣ်လဲၤတဲကျၢၤဘၣ်နီၤ အဝဲဒၣ်မုၢ်လီၤဃီယၤဒီး, မိၢ်တဲအီၤဒီးဖိမုၣ်ဒီးသ့ၣ်ညါတဲဝဲ သုလဲၤတဲဒီးလဲၤတဲယၤတဲဝဲ. နာ်က့ နီၢ်မုၢ်လီၤဃီတဂၤန့ၣ်ဒုး မ့ၢ်သူၣ်ကအိၣ်သးကအိၣ်ပိာ်တၢၢ်ပိာ်ခွါဒံးအီၤဒုးဒီး တသ့ၣ်ညါယ့ၢ်ဘၣ် ဒီးသုလဲၤတဲယၤတဲဝဲ. ပှၤဘျီဒီးဒီပုၢ်ဝဲၢ်မုၣ်သၢဂၤန့ၣ် စံၣ်လီၤဒီးလဲၤနၤ. အဝဲလဲၤဝဲတုၤလၢအနီၢ်ဟံၣ်န့ၣ် လဲၤတုၤလၢအနီၢ်ဟံၣ်လီၤ ကိးဝဲနီၢ်, ဝဲနီၢ်အိၣ်ဧါ. တဲဝဲဒီး ဒ့မုၣ်ဒီးအိၣ်မ့ၢ်ဟဲထီၣ်ဒီး, ပှၤဘျီသုသၢဂၤလဲၤထီၣ်နၤ. သုသၢဂၤလဲၤထီၣ်ဝဲတုၤလီၤဒီး ပှၤတဲဝဲဒီးဖိလီၤ, ဒ့မုၣ်ဒီးသုတၢ်ဒီးသုဟဲလၢယအိၣ်ဘျီညါဒီးဘၣ်မံၤဧါ. အ့ တဲဝဲတဒံးဘၣ်ဂၤဘၣ် တဲဝဲနီၢ်, ပှၤဘၣ်ဃးလၢကစီၤပၤဒုးဒိထီၣ်မိၢ်န့ၣ် ပလဲၤကနၣ်လီၤဒီးကစီၤပၤန့ၣ် တဲဝဲခဲခဲဒုးကဃုန့ၢ်ဘၣ်ဃးလၢ အဝဲဒၣ်အဖိခွါသဒါအမါတဲဝဲနီၢ်. အံၤတဲဝဲ ပှၤမ့ၢ်လဲၤဒိးဒီးလ့ၣ်ဂၤခိၣ်ဂၤခိၣ်လီၤ. ပှၤလဲၤဒိးဒီးလ့ၣ်ဂၤခိၣ်ဂၤခိၣ်န့ၣ်တဲဝဲ ပှၤတဂၤလၢကစီၤပၤဖိခွါသဒါမ့ၢ်ဖီၣ်တံၢ်ဃာ်ဝဲအလ့ၣ်တဂၤန့ၣ် ပှၤတဂၤန့ၣ်ဒုးကဘၣ်အဲၣ်ဝဲဒၣ်ဒီးကစီၤပၤဖိခွါသဒါလီၤ. ဒီးကဲထီၣ်ဘၣ်ဝဲဒၣ်ကစီၤပၤဖိခွါသဒါအမါလီၤတဲဝဲနီၢ်. ဒီးနဲမ့ၢ်နီၢ်, နတလဲၤအီၤနီၢ်ဧၢ, ဒီးနလဲၤကွၢ်မ့ၢ်တဲဝဲ, နဲဒီးနခ့နခါဒီးဘၣ်ထီၣ်လံက့ၤတဲဝဲနီၢ်ဧၢ. အါ တဲဝဲဒ့မုၣ်ဧၢ, ပှၤနီၢ်ဒုးတလဲၤညီလၢၤဘၣ်, တဲဝဲတၢ်နီၢ်ဒီးအိၣ်လီၤဃီလံတဲဝဲ, ကဲမုၣ်ကနီၤပှၢ်လံ, တဲဝဲသးပှၢ်ထီၣ်လံက့ၤ, တဲဝဲဒ့မုၣ်ဧၢ, ပှၤနီၢ်တလဲၤလၢၤဘၣ်တဲဝဲ, လဲၤလၢသုဃီ, တဲဝဲနီၢ်, ဒ့မုၣ်ဧၢ, ဘၣ်မနုၤလဲၣ်န့ၣ်နီၢ် သုလဲၤဒီး သုညါဘီၣ်ဒီးကစီၤပၤဖိခွါသဒါဒီး ထံၣ်သုဒီးကွၢ်သုမ့ၢ်ဂ့ၤဒီး မ့ၢ်ဖီၣ်ပတုာ်သုလ့ၣ်ဒီး သုကအိၣ်ဘီၣ်ဘၣ်က့ၤ တဲဝဲဒ့မုၣ်ဧၢနီၢ်, နီၢ်ဒုးနီၢ်တလဲၤဘၣ် တဲဝဲ, နီၢ်လဲၤလၢသုတခီ, မ့မ့ၢ်လၢဒ့မုၣ်သၢဂၤန့ၣ်ဒုးဒီး တတဲပိၢ်တတဲအါအနီၢ်လၢၤဘၣ်, အနီၢ်တဲဝဲကဲကဲလီၤဒုးဒီး ဒီးတဲဝဲနီၢ်ဧၢ ဒီးမ့ၢ်ယကဲန့ၣ်ဟီဒုဒီး ပတဲကျၢၤနၤဝံၤလံ တဲဝဲနီၢ်ဧၢ, ဒီးပက့ၤလီၤ တဲဝဲ. အီ တဲဝဲနီၢ်ဧၢနီၤ ကစီၤပၤမၤဘူၣ်မၤပှဲၤဒုသၢနံၤလီၤ တဲဝဲနီၢ်ဧၢ. တဘၣ်န့ၣ်ဘၣ် တဲဝဲ, ဒ့မုၣ်ဧၢနီၤ နီၢ်ဒုတလဲၤဘၣ် တဲဝဲ. ဒီးဖဲလီၤဒီးမၤဘၣ်, အပုၢ်မုၣ်သၢန့ၣ်ဒီး တၢ်အဲၣ်ဘၣ်ဝဲဒၣ်အနီၢ်ယ့နၤဧၢ မ့ၢ်တဲန့ၣ်, ဒီးတဘျီန့ၣ်ဒီး အဝဲန့ၣ် အဒ့မုၣ်န့ၣ်က့ၤနၤ, အဒ့မုၣ်က့ၤဒီးမ့ၢ်ဘၣ်တဲနီၤလၢ မုၢ်ဝါထီၣ်ကဒီးတဂီၤနၤဧၢ. ဒီးတုၤလၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ ဘၣ်ဃးလၢမုၢ်လီၤဃီ ပုၢ်ဒ့မုၣ်သၢဂၤန့ၣ်နီၤ, ဒိးထီၣ်ဝဲဒၣ်ဒီးလ့ၣ်ဂၤခိၣ်ဂၤခိၣ်နၤ, ဒီးလ့ၣ်ဂၤခိၣ်ဂၤခိၣ်လီၤဒီး အဝဲလဲၤဝဲန့ၣ်နၤဧၢ. လဲၤပူၤလီၢ်ခံန့ၣ်န့ၣ်နီၤ မ့ၢ်လၢမုၢ်လီၤဃီန့ၣ်နၤ ပှၤစံၣ်လီၤဝဲလၢဟံၣ်ခီၣ်ထံးန့ၣ်, တဘျီန့ၣ်န့ၣ် လဲၤထိထီၣ်ဝဲဒၣ်အခိၣ်န့ၣ် လဲၤလိာ်ဝဲဒၣ်လၢ အမိၢ်သွၣ်ခိၣ်န့ၣ်နၤဧၢ. လဲၤလၢအမိၢ်သွၣ်ခိၣ်န့ၣ်န့ၣ်နီၤ အဝဲလဲၤတလဲၤ လဲၤလဲၤနၤ, လဲၤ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 ဝဲတတီၤဖိလီၤ လဲၤဝဲတုၤဝဲဖဲအမိၢ်သွၣ်ခိၣ် ဖဲသူၣ်လီၤဝဲဒၣ်ချၢဖးဒိၣ်တထူၣ်န့ၣ်နီၤ, ဝဲလဲၤဝဲတုၤဖဲန့ၣ်လီၤ ပှၤဝဲကိးထီၣ်ဝဲဒၣ်အမိၢ်နၤဧၢ. ကိးထီၣ်ဝဲဒၣ်အမိၢ်န့ၣ်န့ၣ်နီၤ တဲဝဲမိၢ်ဧၢနီၤ ဟဲပၢၢ်ထီၣ်တထံၣ် တဲဝဲ, ပှၤတၢ်လိၣ်တဲအိၣ်ဒီးနၤတမံၤ တဲဝဲမိၢ်ဧၢ. ဒီးတဘျီန့ၣ်အမိၢ်န့ၣ် ဟဲလီၣ်ဖျါထီၣ်သးနၤဧၢ တၢ်တဲဝဲ, ပှၤသ့ကံနီၤ. အမိၢ်ဟဲလီၣ်ဖျါထီၣ်သးဘျီန့ၣ် အမိၢ်တဲအီၤဒီး ဖိမုၣ်ဒီးဘၣ်မတၤဒ်လဲၣ်နၤ တဲအဖိမုၣ်ဧၢ, တဲဝဲတဒံးဘၣ်ဂၤဘၣ် တဲဝဲမိၢ်, ခဲခဲဒုးဘၣ်ဃးလၢကစီၤပၤ တဲဝဲအဖိခွါသဒါတဂၤန့ၣ် အတၢ်ဃုအမါတဲဝဲ, ဃုအမါန့ၣ်န့ၣ်နီၤ ပှၤကညီတဂၤလၢ လဲၤဒိးဝဲဒၣ်လ့ၣ်ကဟၣ်န့ၣ်တဲဝဲ နီၤ ကစီၤပၤဖိခွါမ့ၢ်ဖီၣ်ပတုာ်ဝဲတဂၤန့ၣ်န့ၣ် တၢ်တဂၤန့ၣ်ဒုးကဘၣ်ကဲထီၣ်ဝဲဒၣ်အမါလီၤ တဲဝဲမိၢ်ဧၢ, ဒီးမ့ၢ်လၢယၤတဂၤဒီး မ့ၢ်နဆိကမိၣ်ဆိကမးအံၤလဲၣ် တဲဝဲမိၢ်, မ့ၢ်ယကြၢးလဲၤယဲဧါ တဲဝဲယၤဒီးသးပှၢ်လံ တဲဝဲ, အိၣ်လၢမုၣ်ကနီၤပှၢ်ပတီၢ်လံ တဲဝဲမိၢ်. ပှၤမ့ၢ်လၢအမိၢ်န့ၣ်နီၤ တၢ်ကဲဝဲဒၣ်တၢ်သူတၢ်ပှဲၤအမိၢ်န့ၣ်, ဒီးဖဲလီၤဒီးတဲဝဲဖိမုၣ်ဧၢ ဒီးနလဲၤမး တဲဝဲ, နီၤ နခ့နခါဒီးဘၣ်လံယဲ တဲဝဲ, လဲၤတခီ တဲဝဲဖိမုၣ်ဧၢ တဘၣ်နီတမံၤဘၣ် တဲဝဲ, ကစီၤပၤဖိခွါမ့ၢ်ထံၣ်နၤန့ၣ် တၢ်တဲအီၤ ကွၢ်နၤဂ့ၤလီၤ တဲဝဲဖိမုၣ်ဧၢ. ဒီးတဲဝဲမိၢ်ဒီးကလဲၤန့ၣ်မ့ၢ်လံ, ဒီးကူဒီးကၤဒီးတဂ့ၤ, ဒီးဘၣ်ဃးလၢလ့ၣ်ဒီးတအိၣ် တဲဝဲမိၢ်ဒီးကမၤဒ်လဲၣ်နၤ. အါ တဲဝဲဖိမုၣ်, တၢ်တဒူၣ်န့ၣ် တမ့ၢ်တၢ်လၢအကီလၢခဲဘၣ် တဲဝဲဖိမုၣ်ဧၢ, အိၣ်ခိးမိၢ်ဖဲတကၠိနၤ. ပှၤလီၤအမိၢ်န့ၣ် ထိၣ်လီၤမၢ်သးနၤဧၢ, ထိၣ်လီၤမၢ်သးလီၤန့ၣ် တၢ်တဲဝဲဘၣ်ဃးလၢအမိၢ်န့ၣ် က့ၤဟံးန့ၢ်ဝဲဒၣ်လၢ စ့ထံတကပၤနၤဧၢ. က့ၤဟံးန့ၢ်ဝဲစ့ထံတကပၤဝံၤလီၤန့ၣ် ဝဲဟဲလီၣ်ဖျါထီၣ်သးလီၤ ပှၤတဲဝဲဖိမုၣ်ဧၢနီၤ, အံၤမိၢ်ဒုးကဖှူနၤဒီးစ့ထံတခါဒံး. တဘျီန့ၣ် အမိၢ်န့ၣ်ဖှူဝဲဒၣ်ဖိမုၣ်မုၢ်လီၤဃီဒီးစ့ထံတခါန့ၣ်နၤဧၢ. ဝဲဖှူဝဲထံၣ်န့ၣ်ဒီဂၤနၤ, ပှၤမုၢ်လီၤဃီဒုးအိၣ်မးဝဲဒၣ်ဝါကျိၤကလါနၤဧၢ. တဘျီန့ၣ် အမိၢ်န့ၣ်က့ၤဟံးန့ၢ်အီၤဆ့ကူဆ့ကၤလၢ ကၠီၤလိၣ်ကၠီၤပၤဒ်သိးနီၢ်ပၤမုၣ်အဆ့ကူဆ့ကၤန့ၣ်, ဝဲလီၤဆီဒၣ်တၢ်လၢခီၣ်ဖံးထူၣ်တခိၣ်န့ၣ်န့ၣ်နီၤ ကဲဝဲဒၣ်ခီၣ်ဖံးထူၣ်. ဒီးဒုးဒိးထီၣ်ဝဲဒၣ် ဒုးကူဒုးကၤထီၣ်ဝဲဒၣ်အဖိမုၣ်ဝံၤလီၤန့ၣ် က့ၤဟံးန့ၢ်ဝဲဒၣ်အဖိမုၣ်လ့ၣ်ကဟၣ်တခိၣ်နၤ. ဝဲလ့ၣ်ကဟၣ်တခိၣ်န့ၣ်န့ၣ်နီၤ ထူလဲလဲ ပှၤတဘျီန့ၣ်န့ၣ်နီၤ ဘၣ်ဃးလၢအဝဲဒၣ်မုၢ်လီၤဃီအမိၢ်န့ၣ် တဲဝဲဖိမုၣ်ဧၢ, အယီၤတဲဝဲ, နလဲၤဒုး ကစီၤပၤဖိခွါသဒါဒုးကွၢ်နၤကဂ့ၤလီၤ တဲဝဲ, နာ်က့သ့ၣ်န့ၣ်န့ၣ် တဲဝဲဖိမုၣ်ဧၢ, နကဘၣ်လဲၤလၢနၣ်ရံၣ်ဒီးတၢ်ဆၢကတီၢ်လီၤ တဲဝဲ, နၣ်ရံၣ်ဒီးတၢ်ဆၢကတီၢ်မ့ၢ်ဘၣ်န့ၣ် တဲဝဲနကဘၣ်က့ၤလီၤ. နမ့ၢ်တဟးက့ၤဘၣ်ဒီး ဘၣ်ဃးလၢကစီၤပၤဖိခွါသဒါဖီၣ်နၤမ့ၢ်ချုးဒီး ကဒုးကဲထီၣ်နၤလၢအဝဲဒၣ်အမါတဘျီဃီလီၤ တဲဝဲဖိမုၣ်ဧၢ. ဒီးတဲဝဲတဘၣ်န့ၣ်ဘၣ် တဲဝဲမိၢ်, ဒ်သိးဒီးနတဲပာ်ယၤ တၢ်ဆၢကတီၢ်အသိးဒီး မ့မ့ၢ်ကဲန့ၣ်ဟီဒုဒီး ယကဟဲက့ၤယၤ တဲဝဲ. တဘျီဒီးအဖိမုၣ်မုၢ်လီၤဃီန့ၣ် ထီၣ်ဝဲဒၣ်လၢလ့ၣ်ကဟၣ်န့ၣ်နၤဧၢ, ထီၣ်လၢလ့ၣ်ကဟၣ်လီၤဒီး ပှၤဖိမုၣ်မုၢ်လီၤဃီန့ၣ်လဲၤလီၤနၤ, လဲၤ လဲၤလဲၤလဲၤဝဲတတီၤဖိလီၤ ပှၤလဲၤတုၤဝဲဒၣ်လၢ ဝ့ၢ်ပူၤလၢနီၢ်ပူၤနၤဧၢ, ပၢ်လဲၤတုၤလၢဝ့ၢ်ပူၤလၢနီၢ်ပူၤဒ်အီၤန့ၣ်နီၤ, ကစီၤပၤမိၢ်ကၠံမါယၤထံၣ်ဒီးဝဲဒၣ်မုၢ်လီၤဃီဒ်န့ၣ်န့ၣ်နီၤ, အံၤ ဒီးတၢ်ပိာ်မုၣ်ဒီးမ့ၢ်ကပြုၢ်မ့ၢ်ကပြီၤဒၣ်လဲာ်နၤ, တၢ်ဒီးကဖီၣ်ဝဲဒီးဖီၣ်ဝဲတသ့ဘၣ် ဘၣ်နၤလဲၣ်, တၢ်ခဲလၢာ်န့ၣ်အိၣ်လၢကစီၤပၤဖိခွါသဒါစုပူၤလီၤ. ကစီၤပၤဖိခွါသဒါမ့ၢ်ဖီၣ်မးန့ၣ်နီၤ, ဘၣ်ဃးလၢဘူၣ်လၢပှဲၤန့ၣ်ကဝံၤလီၤ, အပျဲၢ်မ့ၢ်ဖီၣ်နာ်က့သ့ၣ်တသ့ဘၣ် တၢ်တဲဝဲ. ဒီးဖဲလီၤန့ၣ်နီၤ ပှၤလဲၤဝဲဒၣ်တဂၤ တဂၤတဂၤနၤ လၢကစီၤပၤဖိခွါမဲာ်ညါန့ၣ်, ပှၤလဲၤဘျီန့ၣ်နီၤ တၢ်တဲဝဲဒၣ်န့ၣ် ဘၣ်ဃးလၢအဝဲဒၣ်အပုၢ်ဒ့မုၣ်သၢဂၤန့ၣ်နီၤ, ဘၣ်ဃးလၢအနီၢ်ခံဂၤန့ၣ် လဲၤတလၢလံ ကစီၤပၤဖိခွါန့ၣ် တဖီၣ်ဘၣ်. ဒီးမ့မ့ၢ်လၢအပုၢ်သဒါတဂၤန့ၣ် ဒုးဘၣ်ဒီးတၢ်န့ၣ်ဒိၣ်တၢ်ဒုးဂ့ၤနၤဧၢ, ပှၤန့ၣ်အပုၢ်သဒါဂၤန့ၣ် ဒီးကစီၤပၤဖိခွါန့ၣ်န့ၣ်နီၤ ထံၣ်ထီၣ်ဝဲဒၣ်ဘၣ်ဃးလၢမုၢ်လီၤဃီအပုၢ်သဒါထံဃီန့ၣ် ပှၢ်နၤ, လီၤဂာ်ဒ်သိးဒီးကွၢ်ဝဲဂ့ၤလီၤဒီး ကဖီၣ်ပတုာ်ဝဲအလ့ၣ်နၤဧၢ. လၢကဖီၣ်ပတုာ်ဝဲလံဘျီန့ၣ်နၤ တၢ်တဲဝဲဒၣ်ဘၣ်ဃးလၢမုၢ်လီၤဃီတဂၤန့ၣ်နၤ ပှၤနၤ တၢ်နဲလဲၤမၤသးဒ်သိးဒီးမၤဆ့အ့ဒၣ်နၤဧၢ. တဘျီန့ၣ်နီၤ အဝဲဒိးထီၣ်ဝဲဒၣ် လ့ၣ်န့ၣ် အဝဲဒိးထီၣ်လ့ၣ်ကဟၣ်ဘျီန့ၣ်နီၤ အဝဲနီၣ်ဝဲဒၣ်လၢဆူၣ်ဆူၣ်န့ၣ်, နီၣ်လၢဆူၣ်ဆူၣ်တခီ လဲၤဝဲဖရူကလာ်ဖဲကစီၤပၤဖိခွါမဲာ်ညါဖဲဝဲဒၣ် အပုၢ်သဒါမဲာ်ညါဒီး အဝဲဒၣ်အပုၢ်ဝဲၢ်ကိးခံဂၤန့ၣ် အမဲာ်ညါန့ၣ်, ပှၤလဲၤဝဲဖရူဘျီဒီး ကစီၤပၤဖိခွါန့ၣ် ကွၢ်ဝဲတဘျးတခီ ဒီးမတၤတဂၤမုၣ်တဂၤလံနၤ မ့ၢ်ကပြုၢ်မ့ၢ်ကပြီၤတဘၢဘၢဒီးအၢဒီး လ့ၣ်တခိၣ်န့ၣ် ကဟၣ်ထူပၠးအံၤနၤ, အၢဒီးအဝဲတနီၣ်ဖီၣ်လီၤဝဲဒၣ် မုၢ်လီၤဃီအပုၢ်သဒါန့ၣ်လီၤဒီး အဝဲကွၢ်ထွဲက့ၤဝဲယဲန့ၣ်လီၤဒီး ဘၣ်ဃးလၢ ဘူၣ်လၢပှဲၤန့ၣ် ဝံၤဝဲတနံၤဖဲန့ၣ်, ဒီးမ့မ့ၢ်လၢမုၢ်လီၤဃီအပုၢ်ဒ့မုၣ်ဒီးအဝဲဒၣ် အဝဲၢ်နီၢ်ခံဂၤဟီန့ၣ်နီၤ တၢ်တဲဝဲဒၣ်န့ၣ် ဒီးကွၢ်နီၣ်ဝဲဒၣ်မုၢ်လီၤဃီတဘၣ်အံၤဘၣ်ဒီး အမဲာ်သူမဲာ်သၣ်ဒီး ကထံၣ်ချုးဝဲတဘျးဘျးဒီးနီၤ ဒီးဖဲလီၤဒီး ပှၤတုၤမ့ၢ်လၢဘူၣ်ဝံၤပှဲၤဝံၤလီၤဒီး ဘၣ်ဃးလၢမုၢ်လီၤဃီပုၢ်ဒ့မုၣ်သၢန့ၣ်ဒီး က့ၤဝဲလၢဟံၣ်လၢဃီ, မ့မ့ၢ်လၢအဝဲဒၣ် အဝဲၢ်နီၢ်မုၢ်လီၤဃီန့ၣ်နီၤ က့ၤဝဲဒၣ်လၢချၢၣ်ဖးဒိၣ်တထူၣ်အခီၣ်ထံးလၢအမိၢ်အိၣ်ဝဲန့ၣ်နၤဧၢ, ဝဲက့ၤဝဲတုၤလီၤပှၤတဲဖီဖိမုၣ်, ဒီးနလဲၤလၢဘူၣ်လၢပှဲၤဒီးမုၢ်ယၤတဲဖိမုၣ်ဧၢ, မုၢ်တဲဝဲမိၢ် ပှၤကစီၤပၤဖိခွါန့ၣ်န့ၣ်နီၤ တဲဝဲ ကဖီၣ်ဝဲဒၣ်တၢ်ပိာ်မုၣ်နၤန့ၣ်လီၤ. လၢယၤန့ၣ် ယလဲၤနီၣ်ဝဲဒၣ် လ့ၣ်ကဟၣ်ချ့ချ့လီၤန့ၣ်နီၤ ကစီၤပၤဖိခွါန့ၣ် ကွၢ်ထံယၤဘျးဘျီဒီး ဘၣ်ဃးလၢဘူၣ်လၢပှဲၤန့ၣ် ကတၢၢ်က့ၤဝဲတနံၤလီၤ တဲဝဲမိၢ်. မိၢ်တဲနၤလံ တဲဝဲ, ကစီၤပၤဖိခွါမ့ၢ်ထံၣ်နၤန့ၣ် ကအဲၣ်ဘၣ်နၤလီၤ တဲဝဲ. အဃိတမံၤတမံၤဒီးကဲနီၤ, မိၢ်ဒုး ကဘၣ်ခီလဲက့ၤတၢ်ကူတၢ်ကၤလၢအသီ, ဒီးမိၢ်ဒုးကဘၣ်ဘျံးလီၤက့ၤဘၣ်ဃးလၢ စ့ထံတဒူၣ်လီၤ တဲဝဲ. ဘျီဒီးအမိၢ်န့ၣ်ဃဲလီၤက့ၤဝဲဒၣ် ဆ့ကူဆ့ကၤဒီးမၤကဆှီက့ၤဝဲဒၣ်အဖိမုၣ်အလိၤထူ စ့ထံတဒူၣ်န့ၣ် မၤကၠီက့ၤဝဲခဲလၢာ်ကၠီပျီဝံၤလီၤန့ၣ် ဘၣ်ဃးလၢအဖိမုၣ်မုၢ်လီၤဃီန့ၣ် က့ၤကူက့ၤကၤထီၣ်ဒီးအိၣ်ကဒီးဒ်သိးလီၢ်လီၢ်န့ၣ် က့ၤဝဲလၢဟံၣ်န့ၣ်နၤဧၢ. အဝဲက့ၤဝဲလၢဟံၣ်တုၤဘျီန့ၣ်နီၤ အဝဲအိၣ်ဝဲယဲနၤ ဒီးမ့မ့ၢ်လၢအဒ့မုၣ်သၢဂၤန့ၣ်ဒီး က့ၤတုၤလီၤဒီးပှၤနၤ မ့ၢ်လၢအမိၢ်ဒုးအဲၣ်ဒိးသ့ၣ်ညါကဲနၤ တၢ်ဒီးကစီၤပၤဖိခွါသဒါဒီး တဖီၣ်ဝဲဒၣ် ယဖိမုၣ်အလ့ၣ်နီတဂၤယါနၤ ဒီးဖီၣ်ကွၢ်ယဖိမုၣ်အလ့ၣ်တဂၤမၢ်နၤ အမိၢ်န့ၣ် ပှၤနၤအဲၣ်ဒိးသ့ၣ်ညါဝဲနၤဧၢ. အဖိမုၣ်န့ၣ်ဟးက့ၤတုၤလီၤဒီး ပှၤအမိၢ်န့ၣ်တဲဒီး ဖလီဖိမုၣ် ဒီးသုလဲၤလၢကစီၤပၤဖိခွါသဒါအိၣ်ဒီးမၤသးကဲလဲၣ်နၤ တဲဝဲဖိမုၣ်. ဒီးကစီၤပၤဖိခွါသဒါန့ၣ် တဖီၣ်ပတုာ်သုလ့ၣ်နီတဂၤအီၤ တဲဝဲဖိမုၣ်. ဖိမုၣ်တဲအီၤ မိၢ်ဧၢ, မိၢ်ပှၤတဲဝဲလိၣ်က့ၤတကဲလီၤ တဲဝဲမိၢ်. ကစီၤပၤဖိခွါသဒါန့ၣ်န့ၣ်နီၤ ကဖီၣ်ဝဲဒၣ်ပပုၢ်သဒါလ့ၣ်လီၤ တဲဝဲမိၢ်. နာ်က့သ့ၣ်န့ၣ် နပှၤပိာ်မုၣ်အိၣ်တဂၤနၤ တဲဝဲမိၢ်. မ့ၢ်အိၣ်ဖဲလဲၣ် ပှၤပိာ်မုၣ်ဂၤန့ၣ် သ့ၣ်ညါဘၣ် ပှၢ်နၤကပြုၢ်ကပြီၤက့ၤမး တဲဝဲမိၢ်. ဒီးမိၢ်နီၤ ဖဲကစီၤပၤဖိခွါကဖီၣ်လီၤဝဲဒၣ် ပုၢ်သဒါလ့ၣ်ဆၢကတီၢ်န့ၣ်နီၤ အဝဲဟဲနီၣ်ဃီၤဝဲဒၣ် အလ့ၣ်ကဟၣ်န့ၣ် လၢဆူၣ်ဆူၣ်န့ၣ် ရူကလာ်နၤ, ရူကလာ်ဒီး ပှၤကစီၤပၤဖိခွါဒီးကွၢ်ဝဲဘျးလီၤဒီး ကစီၤပၤဖိခွါန့ၣ်သးပ့ၤနီၣ်ဖီၣ်က့ၤဝဲဒၣ် ပုၢ်သဒါ တဲဝဲမိၢ်. ဒီးကစီၤပၤဖိခွါကွၢ်ထွဲက့ၤဝဲဒၣ်တၢ်ပိာ်မုၣ်ဂၤန့ၣ်အခံန့ၣ် တဲဝဲမိၢ်ဧၢ, ပှၤမ့တမ့ၢ်ဘၣ်ဒီး ကစီၤပၤဖိခွါသဒါဒီးကဖီၣ်ဝဲဒၣ် ပပုၢ်သဒါလ့ၣ် တဲဝဲမိၢ်, ပှၤလိၣ်က့ၤတကဲလီၤ. အမိၢ်တဲအီၤဒီးဖိမုၣ် ဒီးတၢ်ပိာ်မုၣ်တဂၤန့ၣ် မ့ၢ်ကဲန့ၣ် က့ၤကျဲဖဲလဲၣ် တဲဝဲဖိမုၣ်. ပှၤတဲဝဲမိၢ် က့ၤကျဲဖဲလဲၣ် က့ၤကျဲဖဲလဲၣ်ဟီဒုဒီး ပတသ့ၣ်ညါက့ဘၣ် တဲဝဲမိၢ်. ဖဲလီၤဒီးအမိၢ်န့ၣ်တဲအီၤဖိမုၣ် တဲဝဲ လိၣ်သူၣ်ဆံးသးဆံးဘၣ် တဲဝဲ. အိၣ်ဒံးခံသီဒံး တဲဝဲဖိမုၣ်ဧၢ, ဒီးသုသၢဂၤဒီး ဘၣ်သ့ၣ်သ့ၣ်ဒီး သူဘူၣ်သုကါဒီး ကအိၣ်ဝဲဒီးကစီၤပၤဖိခွါသဒါတဂၤဂၤက့ တဲဝဲဖိမုၣ်ဧၢ. ဒီး ဆိကမိၣ်ကဲန့ၣ် တဲဝဲမိၢ်. ဒီးတဲအါဒီးအမိၢ်ဝံၤလီၤဒီး ပှၤနၤ ဒီပုၢ်ဝဲၢ်မုၣ်သၢလဲၤဝဲဒၣ်လၢအနီၢ်မုၣ်လီၤဃီအိၣ်န့ၣ်, ပှၤအနီၢ်မုၣ်လီၤဃီဒီး တတဲပၠးတၢ်ဂ့ၢ်တၢ်ကျိၤအံၤဘၣ် တၢ်တဲဝဲ. ဒီးလဲၤဝဲတုၤလီၤကိး ဝဲနီၢ် ဝဲနီၢ်အိၣ်ဧါ. ဒီးတဲဝဲဒီးဒ့မုၣ်ဒီးအိၣ်မုၢ်. ပှၤနီၢ်ဧၢ အဲၣ်ဒိးတဲနၤတၢ်တမံၤ. တဲဝဲဒ့မုၣ်ဒီး အဲၣ်ဒိးတဲမနုၤလဲၣ် နၤလၢယၤဒုဒီး အဲၣ်ဒိးကးသုက့ တဲဝဲ. သုလဲၤလၢအဝဲဒၣ်ကစီၤပၤဖိခွါသဒါ မၤဘူၣ်မၤပှဲၤဒီး တဲဝဲဒီးတဖီၣ်သုလ့ၣ်နီတဂၤဧါ တဲဝဲဒ့မုၣ်ဧၢ. တဲဝဲနီၢ်ဧၢ နီၢ် လိၣ်က့ၤတကဲလီၤ တဲဝဲနီၢ်ဧၢ. ဒီးလိၣ်က့ၤတကဲယလီၤ တဲဝဲဒ့မုၣ် ဒီးဘၣ်လီၤ. တဲဝဲနီၢ်ဧၢ နီၢ်ကစီၤပၤဖိခွါန့ၣ် ကဖီၣ်ဝဲဒၣ်ပပုၢ်သဒါလ့ၣ်လီၤ တဲဝဲ. ဒီးလၢအဝဲဒၣ်ပှၤလ့ၣ်တခိၣ်တဲဝဲ ပိာ်မုၣ်တဂၤန့ၣ် နီၢ်ဟဲမၤဝဲဖရူလၢ် တဲဝဲ. ဒီးကစီၤပၤဖိခွါန့ၣ် ကွၢ်ဝဲတဘျးတဘၣ်ဒီးဒုး ကွၢ်ဝဲညီအဂ့ၤနၤ, ဒီးတၢ်န့ၣ်ဒီးတပတုာ်က့ဘၣ် တဲဝဲနီၤ တၢ်လဲၤတလၢက့ၤ, ဘျီဒီးကစီၤပၤဖိခွါန့ၣ် မၤကတၢၢ်က့ၤဝဲဒၣ်ဘူၣ်ပှဲၤဖဲန့ၣ် ဒီးတဖီၣ်လၢဒ့မုၣ်လၢၤတဲဝဲ အနီၢ်တဲအီၤဒီးဒ့မုၣ်, ဒီးမၤဘၣ်တဲဝဲ ဒီးဘၣ်နီတမံၤဘၣ်တဲ, ဒီးကစီၤပၤဖိခွါန့ၣ် ဖီၣ်ပှၤလ့ၣ်နီတဂၤဒံးဘၣ်မ့ၢ်ဧါ တဲဝဲ, တဲဝဲတဖီၣ်ပှၤလ့ၣ်နီတဂၤဒံးဘၣ် တဲဝဲနီၤ, ဒီးတဲဝဲမ့ၢ်တဖီၣ်ပှၤလ့ၣ်နီတဂၤဘၣ်ဟီဒုဒီး တၢ်ဆၢကတီၢ်ဒီးတဲဝဲအိၣ်ဒံးခံသီဒံး တဲဝဲဒ့မုၣ်, ဘၣ်နီတမံၤဘၣ် တဲဝဲ, တမ့ၢ်ဘၣ်, အဒ့မုၣ်တဲအီၤနီၢ်ဧၢ, ဒီးလဲၤလၢဘူၣ်လၢပှဲၤဧါ တဲဝဲ ခဲမုၢ်ဆ့ၣ်ဒီးအိၣ်ဒံးတဲဝဲ, ဒီးနီၢ်ဧၢနီၤ တၢ်လၢဘူၣ်လၢပှဲၤဒီး ပှၤတဲဝဲပှၤကူပှၤကညီဒီးဒီဒူၣ်ဒီထၢ တဲဝဲနီၢ်, မုာ်မး တဲဝဲဟးလိာ်ကွဲန့ၣ်, တဲဝဲဒ့မုၣ် နီၢ်ဒုတလဲၤဘၣ် တဲဝဲ, နီၢ်ဒီးကအိၣ်လၢယအိၣ်လီၤဃီလီၤ, တၢ်နီၢ်ဒုဒီးခံခါလၢာ်ထီၣ်လံ တဲဝဲဒ့မုၣ်ဧၢ, အဒ့မုၣ်ဟီဒုဒီး တတဲဖိတဲအါလၢၤဘၣ် တဲဝဲ ဒီးနီၢ်ဧၢ ဒီးမ့မ့ၢ်ယကဲန့ၣ်ဟီဒုဒီး ပကက့ၤဒီးလီၤ တဲဝဲနီၢ်, ဒီးဒ့မုၣ် တၢ်ဘျုးလီၤ တဲဝဲ နဟဲဟးအိၣ်တကိးနီၢ်န့ၣ်, ဒီးတဘျီဒီးအဒ့မုၣ်သၢဂၤန့ၣ်ဒီးက့ၤဝဲနၤ, က့ၤဒီးမ့ၢ်ဘၣ်တဲလၢမုၢ်ဝါထီၣ်ကဒီးတဂီၤနၤ, တုၤလၢမုၢ်ဝါထီၣ်ကဒီးတဂီၤဘျီန့ၣ် ဘၣ်ဃးလၢ အဝဲဒၣ်မုၢ်လီၤဃီဒ့မုၣ်သၢဂၤန့ၣ်ဒီး ဒိးတၢ်ဒီးလ့ၣ်ဂၤခိၣ်အခိၣ်နၤ, ဒီးလ့ၣ်ဂၤခိၣ်အခိၣ်လီၤဒုဒီးလဲၤကဒီးဝဲန့ၣ်နၤဧၢ, အဝဲလဲၤပူၤလီၢ်ခံဒီးမ့ၢ်လၢမုၢ်လီၤဃီန့ၣ်န့ၣ်နီၤ တၢ်တဲဝဲဒၣ်န့ၣ် စံၣ်လီၤဒီးလံနၤ, စံၣ်လီၤလီၤဒီးလဲၤကဒီးဝဲဒၣ်လၢအမိၢ်န့ၣ် အဝဲလဲၤတုၤလီၤဒီးကိးထီၣ်ဝဲဒၣ်အမိၢ်န့ၣ်, ကိးထီၣ်ဝဲဒၣ်အမိၢ်န့ၣ်နီၤ တဲအမိၢ်ဧၢ, ဟဲပၢၢ်ထီၣ်တထံၣ် တဲအမိၢ် တၢ်လိၣ်တဲအိၣ်နၤတမံၤ တဲဝဲ, ဒီးအမိၢ်န့ၣ်ဟဲပၢၢ်ထီၣ်နၤ, အမိၢ်ဟဲပၢၢ်ထီၣ်ဒီးတဲဒီးဖိမုၣ်ဒီးဘၣ်လဲၣ်နၤ, တဲဝဲမိၢ် တဒံးဘၣ်ဂၤဘၣ် တဲဝဲ ခဲခဲဒုးကစီၤပၤဖိခွါဒုးမၤဘူၣ်ဒံး တဲဝဲ, အဃိန့ၣ်တဲဝဲမိၢ်နီၤ တမံၤတမံၤဒီး ယအဲၣ်ဒိးလဲၤဒံး တဲဝဲ တဲဖိမုၣ် နမ့ၢ်အဲၣ်ဒိးလဲၤအီၤဒုဒီးတဘၣ်နီတမံၤဘၣ် တဲဝဲ, မိၢ်ဒီးကမၤစၢၤနၤဒၣ်ဝဲ, တဘျီဒီးမိၢ်က့ၤလီၤလၢချၢၣ်ထူၣ်န့ၣ် အကိာ်ပူၤအသ့ၣ်မး လီၤမၢ်တကၠိဖိလီၤဒီး အမိၢ်န့ၣ်ဟဲထီၣ်ကၠီၤဒီးထူထံတကပၤနၤဧၢ, အမိၢ်ဟဲထီၣ်ကၠီၤဒီးထူထံတကပၤလီၤဒီး ပှၤတဲဝဲဖိမုၣ်ဧၢနီၤ မိၢ်ဒီးကဖှူနၤဒီးထူထံဒံး တဲဝဲ, တဘျီဒီးအမိၢ်န့ၣ်ဖှူဝဲဒၣ်ဖိမုၣ်ဒီးထူထံနၤဧၢ, ဖှူဝဲဝံၤလီၤဒုးကူဒုးကၤထီၣ်ဒီးဆ့ကူဆ့ကၤန့ၣ် ပှၢ်နၤလၢဝဲဒၣ်နီၢ်ပၤမုၣ်ဆ့ကူဆ့ကၤအံၤလီၤ. ဒုးကူဒုးကၤထီၣ်ဝဲဝံၤလီၤဒီး ပှၤလီၤဆီဒၣ်တၢ်လၢခီၣ်ဖံးတခိၣ်နီၤ တခိၣ်ဃီလၢညါလဲၤဒိးန့ၣ်လီၤ. ခီၣ်ဖံးထူနၤဧၢ, တၢ်န့ၣ် ဒုးဒိးထီၣ်ဝဲဒၣ်ဖိမုၣ်န့ၣ် ဘၣ်ညါကျဲးစ့စ့ဖိလီၤ. ဒုးဒိးထီၣ်ဝဲဝံၤလီၤဒီး ပှၤဟ့ၣ်လီၤဝဲဒၣ်ဒီးအဖိမုၣ်လ့ၣ်ကဟၣ်တခိၣ်လီၤဒီး အမိၢ်န့ၣ်တဲအီၤဖိမုၣ်ဧၢ, ဒီးနမ့ၢ်လဲၤဒီး ကွၢ်တၢ်ဆၢကတီၢ်ယံၤ တဲဝဲ တၢ်ဆၢကတီၢ်မ့ၢ်ဘၣ်ဒီးဟးက့ၤအီၤ တဲဝဲ. တဲဝဲမိၢ် ဘၣ်နီတမံၤဘၣ်, တၢ်ဆၢကတီၢ်မ့ၢ်ဘၣ်န့ၣ် ယကဟးက့ၤလီၤ. ဒီးတဲဝဲဖိမုၣ်ဧၢနီၤ ဟးက့ၤ တဲဝဲ နမ့ၢ်တဟးက့ၤအီၤဒီး ပှၤဖီၣ်နၤကချုး တဲဝဲ. ပှၢ်ဖဲလီၤဒီးဘၣ်ဃးလၢ ဖိမုၣ်န့ၣ်ဒိးထီၣ်ဝဲဒၣ်လ့ၣ်ကဟၣ်န့ၣ်လီၤဒီးလဲၤ လဲၤဝဲန့ၣ်န့ၣ် တၢ်တဲဝဲဒၣ်န့ၣ်န့ၣ် ပှၢ်ဘၣ်ဃးလၢကစီၤပၤဖိခွါသဒါနၤ ကဖီၣ်လီၤကဒီးဝဲဒၣ်ဘၣ်ဃးလၢ မုၢ်လီၤဃီအဒ့မုၣ်သဒါလီၤ. ကဖီၣ်လီၤလီၤန့ၣ် ဘၣ်ဃးလၢဝဲဒၣ်မုၢ်လီၤဃီန့ၣ်န့ၣ် လဲၤနီၣ်ကဒီးလ့ၣ်ကဟၣ်န့ၣ် ဖရူဖဲကစီၤပၤဖိခွါမဲာ်ညါန့ၣ် ပှၢ် ကစီၤပၤဖိခွါန့ၣ် ကွၢ်ဝဲဘျါကလးဒီးကွၢ်ဝဲဂ့ၤညါနၤ, ပှၢ်ကွၢ်ထွဲက့ၤဝဲဒၣ်ဘၣ်ဃးလၢ ဝဲဒၣ်မုၢ်လီၤဃီခံန့ၣ်, နာ်က့သ့ၣ်ဒုးတသ့ၣ်ညါဝဲဘၣ်နီၤ လၢတၢ်ပိာ်မုၣ်ဂၤန့ၣ် ကဲမုၢ်လီၤဃီန့ၣ်, တဘျီန့ၣ်ဒီးမၤတဘၣ်ဘၣ်နၤ, ဘၣ်ဃးလၢကစီၤပၤဖိခွါန့ၣ် ကွၢ်ထွဲဝဲတတီၤဖိဒီးမုၢ်လီၤဃီန့ၣ် ခံကဒၢလီၤဒီး ကစီၤပၤဖိခွါန့ၣ် တဖီၣ်လၢာ်ဝဲဒၣ် ဘၣ်ဃးလၢမုၢ်လီၤဃီဒ့မုၣ်သဒါလၢၤဘၣ်နၤဧၢ, ဒီးတဘျီန့ၣ်မၤတဘၣ်လၢၤဘၣ်, ဘၣ်ဃးလၢဘူၣ်ဒီးပှဲၤဒီးဝံၤကဒီးဝဲဖဲန့ၣ်တနံၤ, ပှၤအံၤ မ့တမ့ၢ်လၢမုၢ်လီၤဃီဘၣ်ဒီးဘၣ်ဒီးဒုး ဘၣ်ဃးလၢအဝဲဒၣ် မုၢ်လီၤဃီအဒ့မုၣ်သဒါဒုးကန့ၢ်ဘၣ်ဒီးကစီၤပၤဖိမုၣ်ဒီခီနီၤ, ဒီးကစီၤပၤဖိခွါဒီးဟီမး, ဒီးတၢ်လၢမုၢ်လီၤဃီအဃိန့ၣ် ဘၣ်ဃးလၢကစီၤပၤဖိခွါဒီး တဖီၣ်လီၤဘၣ်ဒံးဝဲဒၣ် မုၢ်လီၤဃီအပုၢ်သဒါဒံးဘၣ်ဒီး မုၢ်လီၤဃီလဲၤဖျဲးဝဲယဲလီၤဒုးဒီးမၤတဘၣ်, ဒီးဖဲလီၤန့ၣ် မ့ၢ်လၢ ဘူၣ်ပူၤပှဲၤပူၤဝံၤလီၤဒီးဘၣ်ဃးလၢဝဲဒၣ်မုၢ်လီၤဃီ အပုၢ်မုၣ်သၢန့ၣ်ဒီးက့ၤကဒါ, မ့ၢ်လၢမုၢ်လီၤဃီန့ၣ်န့ၣ် တၢ်တဲဝဲက့ၤတုၤကဒီးဝဲဒၣ်လၢအမိၢ်န့ၣ်, က့ၤတုၤကဒီးလၢအမိၢ်လီၤဒီးအမိၢ်န့ၣ်န့ၣ် ဘ့ၣ်လီၤက့ၤဝဲဒၣ်အဆ့ကူဆ့ကၤမ့ၢ်ဂ့ၤ ခီၣ်ဖံးမ့ၢ်ဂ့ၤ, ဘျံးလီၤက့ၤဝဲဒၣ်ထူထံသ့ၣ်တဖၣ်န့ၣ် ခဲလၢာ်ကၠီပျီဝံၤလီၤမုၢ်လီၤဃီန့ၣ် အိၣ်ကဒီးလီၢ်လီၢ်န့ၣ် ဒိၣ်ပိာ်မုၣ်ဒီးဂ့ၤဒုးဂ့ၤမး, နာ်က့မ့ၢ်ပာ်ဒီးတၢ်ကူတၢ်ကၤလၢအဃံအလၤဒုးဒီး ဂ့ၤဒိၣ်ဝဲတစဲးယဲန့ၣ်, ဒီးဖဲလီၤန့ၣ် မုၢ်လီၤဃီန့ၣ် စံးဘျုးစံးဖှိၣ်ဝဲအမိၢ်ဝံၤလီၤအမိၢ်န့ၣ် မုၢ်လီၤဃီန့ၣ်က့ၤကဒီးနၤဧၢ မုၢ်လီၤဃီက့ၤဝဲတုၤလီၤအိၣ်ကဒီးလၢဟံၣ်န့ၣ် ဒီးမ့ၢ်လၢအပုၢ်ဒ့မုၣ်သၢဂၤန့ၣ်ဒီးက့ၤတုၤလီၤဒီး အမိၢ်ထံၣ်ထီၣ်လီၤဒီးတဲအီၤဒီးဖိလီၤဖိမုၣ်, ဒီးဖီၣ်ပုၢ်သဒါတချုးဒံးဧါ တဲဝဲဖိမုၣ်ဧၢ, အပှၢ်တဲဝဲမိၢ်မၤဒီးလံ တဲဝဲ, ဘၣ်ဃးလၢကစီၤပၤဖိခွါသဒါန့ၣ်နၤ တဲဝဲမိၢ်, ကဖီၣ်လီၤဝဲဒၣ်ပုၢ်သဒါလဲၣ် ဒီးတၢ်ပိာ်မုၣ်ဒၣ်န့ၣ်ဟဲဒီးလံ တဲဝဲမိၢ်ဟဲဒီး မ့ၢ်ကွၢ်စီၤပၤဖိခွါတဂ့ၤဘၣ်ခီ တဲဝဲဒီး ဟဲတလၢက့ၤတလၢ တဲဝဲ, လဲၤတလၢဒီးစီၤပၤဖိခွါဒီးကဖီဒီးဖီတချုးယဘၣ်တၢ်န့ၣ် တဲဝဲမိၢ်, အဃိန့ၣ်ဒီး ဘၣ်ဃးလၢဘူၣ်ပူၤပှဲၤပူၤဒီးဝံၤကဒီးဖဲန့ၣ်, မ့တမ့ၢ်လၢတၢ်ပိာ်မုၣ်ဂၤန့ၣ်အဃိဘၣ်ဒုး တဲဝဲမိၢ်ဧၢနီၤ, ဘၣ်ဃးလၢအဝဲဒၣ် ပုၢ်သဒါဒုးကဲထီၣ်ဘၣ်ဝဲဒၣ်စီၤပၤဖိခွါသဒါမါလံ တဲဝဲမိၢ်အမိၢ်ဒီးမၤတဘၣ်ဘၣ် တဲဝဲဖိမုၣ်နီၤ မၤတဘၣ်ဘၣ်, အိၣ်ဒံးတသီဒံး တဲဝဲဖိမုၣ်နီၤ ဒီးလဲၤမၤအီၤဂ့ၤကတၢၢ်ယၤ တဲဝဲ, ဒီးကန့ၣ်ယၤ တဲဝဲမိၢ် အိၣ်ဒံးတသီဒံးဒီးကလဲၤဒံး တဲဝဲ, တဲဝဲဖိမုၣ်, ဒီးဘၣ်လဲၤဝဲသု တဲဝဲဖိမုၣ်ဧၢ, ပှၤတဘျီန့ၣ် ဘၣ်ဃးလၢပုၢ်မုၣ်သၢန့ၣ်ဒီး ကိးလိာ်သးဒီးလဲၤကဒီးဝဲဒၣ်လၢအနီၢ်ဟံၣ်နၤဧၢ, ပှၤအဲၣ်ဒိးလဲၤတဲပၠးဝဲဒၣ်အနီၢ်န့ၣ် တၢ်ဂ့ၢ်တၢ်ကျိၤက့ၤဘၣ်ဒီး, ဒီးလဲၤဝဲတုၤလီၤဒီး ပှၤအနီၢ်န့ၣ်ထံၣ်ထီၣ်လီၤဒီး တဲဝဲဒီးဖိလီၤဒ့မုၣ် ဒီးနသုလဲၤလၢကစီၤပၤဖိခွါသဒါအိၣ်ဒီး တဲဝဲဒ့မုၣ်, ဒီးကစီၤပၤဖိခွါသဒါတဖီၣ်ပတုာ်သုလံနီတဂၤဧၢ, တဲဝဲဒ့မုၣ်ဧၢ, တဲဝဲနီၢ်ဧၢ, နတၢ်တၢ်ကီယဲၢ် တဲဝဲနီၢ်, တဲဝဲဒီးကစီၤပၤဖိခွါသဒါန့ၣ် ကဖီၣ်ပတုာ်ဝဲဒၣ်ပုၢ်သဒါလံလီၤ တဲဝဲနီၢ်, လိၣ်က့ၤတကဲမးလီၤ, နာ်က့သ့ၣ်ဒီးတၢ်ပိာ်မုၣ်တဂၤ တဲဝဲ, ပှၤကပြုၢ်ကပြီၤပာ် တဲဝဲနီၢ် တၢ်ပိာ်မုၣ်ဧါန့ၣ်ဒုး လ့ၣ်ဒီးထူ တဲဝဲ ခီၣ်ဖံးဒီးထူ, ဆ့ကူဆ့ကၤဒုး ပှၤကယၢကယဲဝဲလၢ ဒ်သိးဒီးနီၢ်ပၤမုၣ်ဆ့ကူဆ့ကၤလီၤ တဲဝဲနီၢ်, ပှၤကစီၤပၤဖိခွါသဒါထံၣ်ထီၣ်တခီန့ၣ်နီၢ် ကစီၤပၤဖိခွါသဒါတနီၢ်ဖီၣ်လၢပပုၢ်ဒ့မုၣ်လၢၤဘၣ် တဲဝဲနီၢ်, ဒီးကစီၤပၤဖိခွါကွၢ်ထွဲဝဲဒၣ်တၢ်ပိာ်မုၣ်ဧါန့ၣ်ခံဒီးကတၢၢ်, ဒီးတၢ်မုၣ်ဧါန့ၣ်လီၤမၢ်ဒီး ဘၣ်ဃးလၢဘူၣ်ပူၤပှဲၤပူၤဒီးဝံညီ တဲဝဲနီၢ်ဧၢနၤ, မ့တမ့ၢ်ဘၣ်ဒီး ဘၣ်ဒီးဒုးကစီၤပၤဖိခွါသဒါဒုးကဖီၣ်ဝဲဒၣ်ပုၢ်ဒ့မုၣ် တဲဝဲနီၢ်, တၢ်န့ၣ်လိၣ်လၢတၢ်ပိာ်မုၣ်ဂၤန့ၣ်ခီ ဖဲလီၤလၢအနီၢ်န့ၣ်တဲအီၤဒီးဒ့မုၣ် မၤတဘၣ်ဘၣ် တဲဝဲ အိၣ်ဒံးတသီဒံး တဲဝဲဒ့မုၣ်နီၢ် သုကလဲၤဒံးမ့ၢ်ယၤ, တဲဝဲနီၢ် အိၣ်ဒံးတသီဒံးဒုးဘၣ်လဲၤဝဲသု တဲဝဲနီၢ်, ပှၤတဘျီန့ၣ်နီၢ် သုဒီပုၢ်ဝဲၢ်မုၣ်လွံၢ်ဂၤန့ၣ် တဲသကိးဝဲဒၣ်တၢ်တတီၤဖိနၤဧၢ, တဲသကိးဝဲဒၣ်တၢ်တတီၤဖိလီၤဒီး ဘၣ်ဃးလၢအဝဲဒၣ်ပုၢ်ဒ့မုၣ်သၢန့ၣ်ဒီး စံၣ်လီၤဒီးက့ၤကဒီးနၤဧၢ, က့ၤကဒီးဘျီန့ၣ်နီၢ် မ့ၢ်ဘၣ်တဲလၢဖုၣ်နီၢ် လၢမုၢ်ဝါထီၣ်ကဒီးတဂီၤလီၤဒုးဒီး ဒီပုၢ်ဝဲၢ်မုၣ်သၢန့ၣ်နီၢ် တဘျီညါန့ၣ် စံၣ်လီၤန့ၣ် လဲၤတဲကျၢၤဘၣ်ဝဲဒၣ်အနီၢ်ယံၤနီၢ် တဲဝဲနီၢ်ဧၢ ဒီးနဲနတလဲၤယၤ, ဒ့မုၣ်တဲဝဲသးတလဲၤဘၣ် တဲဝဲဒ့မုၣ် လဲၤသုတခီ, ပှၤလဲၤကွဲဝဲဒၣ်အနီၢ်ဒီးနီၢ်တလဲၤဘၣ်လီၤဒီး ဘၣ်ဃးလၢဒီပုၢ်ဝဲၢ်မုၣ်သၢဂၤဒိးတၢ်တလ့ၣ်ဒီးလဲၤကဒီးန့ၣ် လ့ၣ်န့ၣ်ဂၤဃီခိၣ်လီၤ လဲၤဝဲတတီၤဖိဒီး မ့ၢ်ဘၣ်တဲလဲၤတုၤဒီး ဟးကွၢ်ကဒီးဝဲဒၣ်တၢ်ယၤန့ၣ်နီၢ်, ဒီးမ့ၢ်လၢမုၢ်လီၤဃီဒုးဒီး ပှၤလဲၤပူၤလီၢ်ခံ မုၢ်လီၤဃီစံၣ်လီၤဒီးလဲၤကဒီးလၢအမိၢ်လီၤလံနၤ, လဲၤလၢအမိၢ်အိၣ်တုၤလီၤဒီး ပှၤကိးထီၣ်ဝဲဒၣ်အမိၢ်ဒီးအမိၢ်ဟဲထီၣ်, အမိၢ်ဟဲထီၣ်လီၤဒီး တဲဝဲမိၢ်ဧၢနီၢ် ဝဲဒုးအိၣ်တ့ၢ်က့ၤတသီလီၤ တဲဝဲမိၢ်, ဒီးယအဲၣ်ဒိးလဲၤလၢဘူၣ်လၢပှဲၤဒံး တဲဝဲမိၢ် တဲဝဲဖိမုၣ်ဧၢ, ဒီးနမ့ၢ်အဲၣ်ဒိးလဲၤအီၤဒီးတဘၣ်နီတမံၤဘၣ်, မိၢ်ဒီးကဒုးလဲၤနၤယၤ တဲဝဲ, တဘျီန့ၣ် အမိၢ်န့ၣ်က့ၤဝါလီၤလၢပှၢ်က့ၤထုးထီၣ်ဝဲဒၣ်ထူထံတကတံၢ်, က့ထံတကတံၢ် ဒီးလွဲထံတကတံၢ်, တဘျီန့ၣ် အဖူဝဲဒၣ်အဖိမုၣ်န့ၣ်နီၤ, ဖူဝဲဒၣ်ဒီးထူတက့ဒီးလွဲဝဲန့ၣ် ဖူဝဲဝံၤလီၤ ပှၤဖိမုၣ်လီၤဒီး ကပီၤဝါကျံၣ်ကျိၣ် တလီၤဆီဒီးတၢ်မျၢ်ပလဲၤဘၣ်, ပှၤဘျီန့ၣ်နီၤ ဒီးကူဒီးကၤထီၣ်ဝဲဒၣ်လၢနီၢ်ပၤမုၣ်ဆ့ကူဆ့ကၤဝံၤ, ဒီးဒိးထီၣ်ဝဲဒၣ်ခီၣ်ဖံးထူဝံၤ, ပှၤထုးထီၣ်န့ၢ်ဝဲဒၣ်အဖိမုၣ်န့ၣ်ဒီး ကဟၣ်ထူတခိၣ်လီၤဒီး ဖိမုၣ်န့ၣ်နီၤ တချုးလၢလဲၤဒံးဘၣ်န့ၣ် အမိၢ်တဲအီၤဖိမုၣ်ဧၢ, အိၣ်တ့ၢ်က့ၤတသီလီၤ တဲဝဲဖိမုၣ်ဧၢ, ဒီးနလဲၤဒီးတၢ်ဆၢကတီၢ်ဘၣ်ဒီးဟးက့ၤအီၤက့ၤ တဲဝဲဖိမုၣ်ဧၢ, တဲဝဲမိၢ်ဘၣ်နီတမံၤဘၣ်နီၤ တၢ်ဆၢကတီၢ်ဘၣ်န့ၣ် ယကဟးက့ၤလီၤ, တဲဝဲဖိမုၣ်ဧၢနီၤ အိၣ်ဒီးတၢ်ပလီၢ်က့ၤ တဲဝဲလဲၤတၢ်တဘျီညါန့ၣ်နီၤ ဒ်သိးဒီးမိၢ်တဲပာ်နၤအသိးလီၤ တဲဝဲ, တၢ်ဆၢကတီၢ်မ့ၢ်ဘၣ်ဒီးဟးက့ၤ တဲဝဲ နမ့ၢ်တဟးက့ၤဘၣ် ပှၤဖီၣ်နၤကချုးဒီး တဲဝဲဖိမုၣ်ဧၢ, ဘျီဒီးအဖိမုၣ်န့ၣ်လဲၤလီၤနၤ, လဲၤလီၤန့ၣ်နီၤ တၢ်တဲဝဲဒၣ်အိၣ်တ့ၢ်က့ၤအကတၢၢ်တနံၤလီၤအဃိန့ၣ် မ့မ့ၢ်လၢကစီၤပၤဖိခွါန့ၣ်န့ၣ် တချုးလၢဘူၣ်ပှဲၤစးထီၣ်ဒံးဘၣ်န့ၣ် တဲပာ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ် တဲအခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ, တၢ်ပိာ်မုၣ်တဂၤန့ၣ်တဘျီအံၤန့ၣ်နီၤ တၢ်မ့ၢ်ဟဲန့ၣ်တဲဝဲ လၢအဝဲဒၣ် ဟဲဖဲယမဲာ်ညါဝံၤအလီၢ်ခံမ့ၢ်နီထီၣ်ဝဲဒၣ် ကဟၣ်လၢချ့ချ့ဘျီန့ၣ်နီၤ တဲဝဲပျ့ၤစၢၤယၤ တဲဝဲ ဖီၣ်စၢၤယၤမးန့ၣ်, ဒီးတဲဝဲ ဘၣ်န့ၣ်ဘၣ် တဲဝဲ ကစီၤပၤဖိခွါသဒါ ပကဖီၣ်စၢၤနၤဒၣ်ဝဲ ဒီးဖဲန့ၣ်ဘျီဒုန့ၣ်နီၤ ဘၣ်ဃးလၢကစီၤပၤဖိခွါသဒါန့ၣ် ကွၢ်ဝဲဒၣ်ပှၤပိာ်မုၣ်လၢဟဲနီၣ်ဝဲဒၣ်လ့ၣ်န့ၣ် တဂၤဘၣ်တဂၤ တဂၤဘၣ်တဂၤနၤ, ပှၤတၢ်န့ၣ်သုးကဒီးလၢအဝဲဒၣ် မုၢ်လီၤဃီအပုၢ်သဒါဒီးလံနၤဧၢ, သုးကဒီးလၢမုၢ်လီၤဃီအပုၢ်သဒါဘျီန့ၣ် တၢ်တဲဝဲ ဘၣ်ဃးလၢကစီၤပၤဖိခွါသဒါန့ၣ် တၢ်န့ၣ် ကဖီၣ်လီၤကဒီးဝဲဒၣ် မုၢ်လီၤဃီအပုၢ်သဒါလံဒီးလီၤ. ဒီးမ့ၢ်လၢအဝဲဒၣ်မုၢ်လီၤဃီဒီး ထံၣ်ကၠိဝဲယလီၤဒီး ပှၢ်နၤဟဲနီၣ်ကဒီးလံဒီးလံ, ဟဲနီၣ်ဒီးဖျူဖျူဖျူ အနီၣ်ဝဲဒၣ်ဒုးချ့နၤဧၢ, ပှၢ်နာ်က့သ့ၣ်ဒီးတၢ်ကစီၤပၤအပျဲၢ်အဘီၣ်ဒီးအစုအါခီယံၤ, တဘျီန့ၣ်နီၤ ဟဲနီၣ်ဖျူဒီးကစီၤပၤဖိခွါသဒါန့ၣ် ကွၢ်ထွဲဝဲဒၣ်မုၢ်လီၤဃီခံနၤဧၢ, ကွၢ် ကွၢ်ထွဲမုၢ်လီၤဃီအခံဒီး ပျ့ၢ်ဝဲဒီးပျ့ၢ်ဝဲတချုး, ပျ့ၢ်ဝဲတချုးဘၣ်နာ်က့သ့ၣ်ဒီး လၢအပျဲၢ်နၤ တၢ်တဲဝဲ, အပျဲၢ်န့ၣ် ပျ့ၢ်ဝဲချုးမးဝဲဒၣ် မုၢ်လီၤဃီအခီၣ်ဖံးတကပၤနၤဧၢ ပှၤပျ့ၢ်ဝဲချုးလီၤဒီး မ့ၢ်လၢမုၢ်လီၤဃီက့ၤခံကဒၢလီၤမၢ်နၤဘျီန့ၣ်, မုၢ်လီၤဃီကွၢ်လီၤခီၣ်ဖံးလီၤမၢ်တကပၤ, ဒီးတဘျီန့ၣ်ဒီး အဝဲဒီး ကလဲၤကဒါလီၢ်ခံဒီးလဲၤတဘူၣ်လၢၤ ကဘၣ်က့ၤကဒါလၢအမိၢ်လီၤ. ဘျီမုၢ်လီၤဃီန့ၣ်က့ၤနၤ, က့ၤလီၤဒီး မ့မ့ၢ်လၢကစီၤပၤဖိခွါသဒါန့ၣ်နီၤ တၢ်တဲဝဲဒၣ်န့ၣ် ပှၤဒၣ် တုၤမ့ၢ်လၢအပျဲၢ်န့ၣ် ပျ့ၢ်ဝဲဒၣ်ခီၣ်ဖံးချုးတကပၤလီၤဒီး ဟဲဟ့ၣ်လီၤဝဲဒၣ်ကစီၤပၤဖိခွါသဒါန့ၣ်, ဟဲဟ့ၣ်လီၤဝဲဒၣ်ကစီၤပၤဖိခွါသဒါဘျီန့ၣ်နီၤ တၢ်တဲဝဲဒၣ်ကစီၤပၤဖိခွါသဒါဒီး တၢ်ကူၣ်ထီၣ်လံနီၤ, ခဲမုၢ်ဆ့ၣ်တဝီဒီး မၤတဘၣ်လၢၤဘၣ် ဝဲဒီး ကဘၣ်ဒုးဒိးထီၣ်ပှၤပိာ်မုၣ်ခီၣ်ဖံးလီၤ. ကဘၣ်ဒုးဒိးနာ်က့သ့ၣ်ဒီး တမ့ၢ်လၢအဝဲ ဒ်သိးဒီး ကမၢဝဲဒၣ်ပှၤပိာ်မုၣ်ဟဲဒိးထီၣ်လၢၤဘၣ်, အဝဲကဟးဒုးဒိးထီၣ်ဝဲလီၤ. ဒီးတဘျီန့ၣ်န့ၣ်နီၤ ဘၣ်ဃးလၢမုၢ်လီၤဃီအပုၢ်မုၣ်သၢန့ၣ်ဒီး မၤတဘၣ်လၢၤ ပှၤတဖီၣ်ဝဲလီၤဒီးက့ၤကဒါ ဘူၣ်ပှဲၤန့ၣ်ဝံၤကတၢၢ်က့ၤဝဲဖဲန့ၣ်လီၤ. ဒီးတဘျီန့ၣ်နီၤ မ့ၢ်လၢမုၢ်လီၤဃီဒီးက့ၤတုၤဝဲဒၣ်လၢအမိၢ်န့ၣ်, က့ၤတုၤလၢအမိၢ်န့ၣ် မၤသးတၢ်ဆၢကတီၢ်ဒုးစဲးခံညီတစဲးနၤ. တဘျီန့ၣ်ဒီး အမိၢ်န့ၣ်တဲအီၤဒီး ဖဲလီၤဖိမုၣ် ဒီးနလဲၤအဘျီညါဒုး စဲးခံညီတစဲးမုၢ် တဲဖိမုၣ်ဧၢ, တဲဝဲမိၢ် စဲးခံတစဲးနၤမိၢ် ကစီၤပၤဖိခွါဒီး ပျ့ၢ်ယၤဒီးပျ့ၢ်ယၤတချုးဘၣ် တဲဝဲနာ်က့မိၢ်, လၢအပျဲၢ်န့ၣ် တဲဝဲ အတၢ်ပျ့ၢ်ညီယခီၣ်ဖံးန့ၣ် ချုးတကပၤ တဲဝဲမိၢ်. တဲဝဲဖိမုၣ်ဧၢ, တၢ်မိၢ်ဒုးတဲနၤလံ တဲဝဲနီၤ, ဘၣ်ဃးလၢနၤတဂၤအံၤဒီး မိၢ်တဲပာ်နၤမိၢ်မိၢ်နီၢ်နီၢ်, တဲနၤ တၢ်ဆၢကတီၢ်မ့ၢ်ဘၣ်န့ၣ် ဟးက့ၤ ဒီးအိၣ်ဒီးတၢ်ပလီၢ်ပဒီ, မၤတဘၣ်ဘၣ် တဲဝဲဖိမုၣ်ဧၢနီၤ, တဘျီညါတဘၣ်ဒီးဒုး ကစီၤပၤဖိခွါသဒါဒုး ကဃုဝဲဒၣ်အမံၤအသၣ်လီၤ တဲဝဲ. ဒီးမိၢ်မၤတဘၣ်ဘၣ် ဖဲလီၤဒုးဒီး အမိၢ်န့ၣ်ဘ့ၣ်လီၤက့ၤဝဲဒၣ် ထူထံဧါ ဆ့ကူဆ့ကၤဒူၣ်န့ၣ် ဒီးလွဲထံဧါ စ့ထံဧါဒူၣ်န့ၣ် မၤက့ၤဝဲခဲလၢာ်ကၠီပျီဒီး မ့မ့ၢ်လၢခီၣ်ဖံးတကပၤန့ၣ် တၢ်တဲဝဲဒၣ်န့ၣ် အမိၢ်န့ၣ်တဟံးလၢၤဘၣ်. အမိၢ်န့ၣ် ဟ့ၣ်လီၤဝဲဒၣ်အဖိမုၣ်န့ၣ်နီၤ, တဲအဖိမုၣ် ခီၣ်ဖံးထူတကပၤအံၤ တၢ်တဲအီၤ က့ၤပာ်အီၤလၢနခိၣ်တခၢၣ်ဖီလာ်န့ၣ် တယံာ်တမီၢ်ဘၣ်န့ၣ် ဘၣ်သ့ၣ်သ့ၣ်ဘၣ်ဃးလၢကစီၤပၤဖိခွါန့ၣ် ကဟးဃုဝဲဒၣ်ခီၣ်ဖံးအကစၢ်လီၤ တဲဝဲဖိမုၣ်ဧၢ. မၤတဘၣ်လၢၤဘၣ် ဖဲလီၤ ဘၣ်ဃးလၢမုၢ်လီၤဃီန့ၣ်န့ၣ်နီၤ က့ၤဝဲလၢဟံၣ်န့ၣ်နၤ, က့ၤလၢဟံၣ်လီၤဒီး က့ၤပာ်ခူသူၣ်ဝဲဒၣ်ခီၣ်ဖံးထူတခိၣ်န့ၣ် ဒ်သိးဒီးအမိၢ်တဲအီၤန့ၣ် လၢခိၣ်တခၢၣ်ဖီလာ်န့ၣ် ဘၣ်ခိၣ်တခၢၣ်ဖးဒိၣ်ညါမုၢ်လီၤဃီန့ၣ် ပာ်ခူသူၣ်ဝဲဖဲန့ၣ်ဝံၤလီၤ အဝဲဆ့ၣ်နီၤအိၣ်အံၤန့ၣ်နၤ, မ့မ့ၢ်လၢအပုၢ်ဒ့မုၣ်အီၤန့ၣ် တၢ်တဲဝဲနီၤ ဟးက့ၤဝဲတုၤနၤ, ဟးက့ၤဝဲတုၤလီၤဒီး အမိၢ်န့ၣ်ထံၣ်ထီၣ်လီၤဒီး တဲဖဲလီၤဖိမုၣ် ဒီးသုလဲၤဒီးကစီၤပၤဖိခွါသဒါတဖီၣ်ပတုာ်သုနီတဂၤဧါ. အပှၤတဲဝဲမိၢ်နီၤ တဖီၣ်ပတုာ်ဘၣ် တဲဝဲ, နာ်က့သ့ၣ်န့ၣ် မ့မ့ၢ်လၢဝဲဒၣ်ပုၢ်သဒါန့ၣ် ကဖီၣ်ဝဲနာ်က့သ့ၣ်ဒီး တၢ်ပိာ်မုၣ်အီၤန့ၣ် အတၢ်ဟဲဒီးတဲဝဲမိၢ်, အတၢ်ဟဲန့ၣ်န့ၣ် တဘျီညါဒီး ကစီၤပၤဖိခွါသဒါအပျဲၢ်န့ၣ် ဖီၣ်ညီအခီၣ်ဖံးန့ၣ်ချုးတကပၤတဲဝဲမိၢ်, အခီၣ်ဖံးတကပၤန့ၣ် ပှၤအခီၣ်ဖံးထူ တဲဝဲမိၢ် တၢ်ပိာ်မုၣ်အီၤဒုးပှၢ်နၤ ကူကၤဒုးဂ့ၤတပှၢ် တဲဝဲမိၢ်. မၤတဘၣ်ဘၣ် တဲဝဲဖိမုၣ်နီၤ, တုၤလၢပှၤန့ၢ်ခီၣ်ဖံးလံဒီး မိၢ်ဒုးကဘၣ်ကူၣ်ထီၣ်တၢ်ကူၣ်လီၤ တဲတမံၤတမံၤဒီး ကစီၤပၤဖိခွါသဒါဒီး ကဘၣ်ဟးဒုးဒိးထီၣ်ပှၤပိာ်မုၣ်ခီၣ်ဖံးလီၤ ယဆိကမိၣ်ဆိကမးန့ၣ် တဲဝဲဖိမုၣ်ဧၢ, အဃိတမံၤတမံၤဒီး တဘၣ်နီတမံၤဘၣ် ဟဲဝဲကတုၤလၢသုဟံၣ်ဒီးဟီ တဲဝဲဖိမုၣ်ဧၢ. ဒီးတဲဝဲမိၢ်ဒီးကူၣ်စၢၤကွၢ်ပှၤထံၣ်ဧဲနၤ, တဘၣ်နီတမံၤဘၣ် တဲဝဲဖိမုၣ် မိၢ်ကူၣ်စၢၤသုဒၣ်ဝဲ, ပှၤအမိၢ်နာ်က့သ့ၣ်တသ့ၣ်ညါက့မး လၢမုၢ်လီၤဃီ မၤထီၣ်သးယကဲန့ၣ်မး, ဒီးဖဲဖဲန့ၣ်ဘျီဒုဒီး မၤဘၣ်ဘၣ်နၤ မ့ၢ်လၢကစီၤပၤဖိခွါသဒါဒီး လၢမုၢ်ဝါထီၣ်ကဒီးတဂီၤလီၤန့ၣ် တၢ်တဲဝဲ ကစီၤပၤဖိခွါသဒါန့ၣ်န့ၣ်နီၤ, ဝၤဟးဒုးဒိးထီၣ်ဝဲဒၣ်ခီၣ်ဖံးထူတခိၣ်န့ၣ်န့ၣ်နီၤ ကယဲၢ်မ့ၢ်ပှၤပိာ်မုၣ်ပိာ်မၢၤလၢအိၣ်ဖဲခူပူၤလၢဝ့ၢ်ပူၤန့ၣ်နီၤ, ဖဲအအိၣ်တခွ့ၣ်တခီၣ်န့ၣ်မး တၢ်လီၢ်တၢ်ကျဲတခွ့ၣ်တခီၣ်န့ၣ်န့ၣ်, ပှၤဟးဒုးဒီးဒိးထီၣ်ဝဲဒၣ်ခီၣ်ဖံးန့ၣ်န့ၣ်နီၤ ပှၤပိာ်မုၣ်န့ၣ် တဂၤဘၣ်တဂၤ တဂၤဘၣ်တဂၤ ဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ်, တၢ်တဲဝဲန့ၣ်နီၤ ခီၣ်ဖံးတခိၣ်န့ၣ်န့ၣ်အ့ၣ်နၤ, တဘၣ်ဝဲပှၤခီၣ်န့ၣ်နီတဂၤဘၣ်, ပှၤဟးဒုးဒိးထီၣ်ဝဲဒၣ်န့ၣ်လၢညီနၤ ဖဲအခူဖဲအဝ့ၢ်န့ၣ်, လၢတၢ်ခိၣ်တၢ်ဃၢၤန့ၣ်ဒုးအိၣ်ဒံး တဘျီန့ၣ် ကစီၤပၤဖိခွါသဒါန့ၣ်နၤ ဒိးထီၣ်ဝဲဒၣ်ဒီးလံာ်, ကိးထီၣ်ဝဲဒၣ်ဒီးအခ့အပှၤ ဒီးအပျဲၢ်ဒီးအဘီၣ်န့ၣ်န့ၣ်နီၤ, လဲၤသကိးဝဲဒၣ်တၢ်နၤဧၢ, ပှၤကလဲၤဃုခီၣ်ဖံးကစၢ် တၢ်တဲဝဲ, ဒီးဖဲဖဲန့ၣ်ဘျီန့ၣ်နီၤ မၤတဘၣ်ဘၣ်နၤ အဝဲလဲၤဝဲန့ၣ် လဲၤဝဲတုၤလၢ ဒ်သိးဒီး မုၢ်လီၤဒိအဒ့မုၣ်အဟံၣ်နၤဧၢ လဲၤတုၤလၢမုၢ်လီၤဒိအဒ့မုၣ်ဟံၣ်လီၤန့ၣ်နီၤ ဘၣ်ဃးလၢဝဲဒၣ်မုၢ်လီၤဒိအဒ့မုၣ်အီၤဒုဒီးအိၣ်သၢဂၤ, ပှၤတၢတၢတဂၤန့ၣ်န့ၣ်နီၤ ကစီၤပၤဖိခွါန့ၣ်တဲဝဲကဲနီၤ, ခွါမုၣ်ဧၢ နဒိးထီၣ်ခီၣ်ဖံးထံနၤ, ပ ပှၢ်တဘျီန့ၣ် ဘၣ်ဃးလၢအဝဲဒၣ်အမိၢ်န့ၣ် တဲဝဲဒီး တမ့ၢ်ဘၣ် တဲဝဲ ဖိဒိၣ်စီၤပၤဖိခွါဧၢ, နီၢ်ယဖိမုၣ်ဒုး ဒိးထီၣ်ခီၣ်ဖံးဒုး က့ၤဒုးဒိးထီၣ်လၢဟံၣ်ပူၤယၤ တဲဝဲလၢခါပူၤန့ၣ်အဲၣ်ဧါ. တဲဝဲကွၢ်လၢကဒိးလီၤ တဲဝဲတဘၣ်နီတမံၤဘၣ်. တဘျီန့ၣ်နီၤ ဘၣ်ဃးလၢအဝဲဒၣ် မုၣ်ကီၤလံၢ်မုၣ်န့ၣ်န့ၣ်နီၤ တဲဝဲဖိမုၣ် ကၠီထီၣ်ခီၣ်ဖံးထူတခိၣ်န့ၣ် က့ၤဒိးထီၣ်လၢခါပူၤ. ဘျီန့ၣ် အဝဲက့ၤဒိးထီၣ်လၢခါပူၤန့ၣ်, က့ၤဒိးထီၣ်လၢခါပူၤန့ၣ် တၢ်တဲဝဲဒၣ်ဘၣ်ဃးလၢအဝဲဒၣ် အဖိမုၣ်ဝဲၢ်ကိန့ၣ်န့ၣ်နီၤ ဒိးထီၣ်ဝဲဒၣ်ခီၣ်ဖံးန့ၣ် မၤသးအတၢ်ဘၣ်လံနၤ, ပှၢ်လိၣ်က့ၤခီၣ်နၢတဘိလီၤ အတၢ်ဒိၣ်တပျၢ်တစဲးဘၣ်ဒီး, တဘျီန့ၣ် အမိၢ်တဲအီၤ ဖိမုၣ် ဒိၣ်တိၤက့ၤနခီၣ်နၢန့ၣ်, မၤဘၣ်ဘၣ် တဲဝဲ မိၢ်ကွၢ်လၢနၤလီၤ. ပှၢ်ဘျီန့ၣ် အဝဲဒၣ်အမိၢ်န့ၣ် ဒိးတိၤက့ၤဝဲဒၣ်အဖိမုၣ်ခီၣ်နၢတဘိနၤဧၢ, ဒိးတိၤဝဲဝံၤဘိၣ်ထီၣ်ဝဲမိၢ်မိၢ်နီၢ်နီၢ် အသွံၣ်အသွံၣ်တအိၣ်ယဘၣ်နၤ. တဘျီန့ၣ် ဝဲဒိးထီၣ်ခီၣ်ဖံးန့ၣ် အတၢ်ဘၣ်နၤဧၢ. ဘၣ်ဘျီန့ၣ်နီၤ ဟဲပၢၢ်ထီၣ်န့ၣ် ဟဲပၢၢ်လီၤဒီး ပှၢ်တဲဝဲဖိဒိၣ်ခွါဧၢ, တဘျီညါဒုး ယဖိမုၣ်ဒုးဒိးနခီၣ်ဖံးဘၣ် တဲဝဲ. မ့ၢ်ဘၣ်န့ၣ် တဲဝဲထီၣ်လၢလ့ၣ်ပူၤအီၤ တဲဝဲ, ကဘၣ်မ့ၢ်ဝဲဒၣ်ခီၣ်ဖံးကစၢ်လီၤ. ဒီးစီၤပၤဖိခွါန့ၣ် တကးဝဲယဘၣ် ခီၣ်ဖံးဒီးအိၣ်ဒံးတကပၤဒံးမ့ၢ်ဧါ, မ့ၢ်ကးဝဲဒီးဘၣ်သ့ၣ်ဒီးအတၢ်န့ၣ် အဆၢကဟဲဖျါထီၣ်ဧါ, တကးဝဲ. တဘျီန့ၣ် ဘၣ်ဃးလၢအဝဲဒၣ် မုၣ်လီၤဃီအပုၢ်ဝဲၢ်ကိန့ၣ်န့ၣ် ထီၣ်အဝဲလၢလ့ၣ်ပူၤက့ၤဝဲန့ၣ်, က့ၤဒၣ်န့ၣ် ပှၤက့ၤတုၤဒီးဝဲဒၣ်လၢဒ်သိးဒီး ကျဲမုၢ်နွံဘိလီၤရိဖှိၣ်လၢဝဲဒၣ် မုၣ်လီၤဃီအမိၢ်ချၢၣ်ထူၣ်န့ၣ်ခီၣ်ထံးနၤဧၢ, ဝဲက့ၤဝဲဘူးထီၣ် ဘူးထီၣ်က့ၤတုၤဝဲဖဲတဘူးတယံၤဒီးချၢၣ်ထူၣ်န့ၣ်လီၤဒုဒီး ပှၤတၢ်မုၣ်လီၤဃီအမိၢ်ဝဲ သ့ၣ်ညါဝဲ ခီၣ်ဖံးကစၢ်တမ့ၢ်တၢ်ဂၤန့ၣ်, ဖဲလီၤတဲဝဲ ဒီးတဲဝဲဒီးစီၤပၤဖိခွါတဂၤဒီးကဲလဲၣ်တဲဝဲ, လဲၤဃုမၢ်ဒီးတဲဝဲတကွၢ်ထံကွၢ်ဆးဝဲ, တၢ်ခီၣ်ဖံးကစၢ်တမ့ၢ် တၢ်လၢတၢ်ပိာ်မုၣ်ဧါန့ၣ်နီၤ တၢ်အမိၢ်န့ၣ် ဒီးတိၢ်က့ၤဝဲဒၣ်အဖိမုၣ်ခီၣ်နၢလီၤဒီး ဒိးထီၣ်ဝဲဘၣ်ဝဲယၤ, လီၤဂာ်ဒ်သိးဒီးစီၤပၤဖိခွါန့ၣ် နၢ်ဟူဝဲတဂၤလီၤနၤဧၢ. တၢ်ကလုၢ်သီၣ်တခါဒီး ပှၤကဘၣ်မၤလီၤတံၢ်ကဲနၤ စီၤပၤဖိခွါဆိကမိၣ်, တဘျီန့ၣ်နီၤ တဲဝဲခွါမုၣ် နဘ့ၣ်လီၤစါခီၣ်ဖံးထံၣ်နၤ, တဘျီန့ၣ် အဝဲဒၣ် မုၣ်လီၤဃီအပုၢ်မုၣ်ဝဲၢ်ကိန့ၣ် မၤတဘၣ်လၢၤ ဝဲဘ့ၣ်လီၤဝဲခီၣ်ဖံးနၤ, ဘ့ၣ်လီၤခီၣ်ဖံးလီၤဒီး အခီၣ်နၢတိၢ်ဝဲတပှၢ်တၢၢ်, ဘျီန့ၣ်ဒီးမၤဘၣ်လၢၤဘၣ် စီၤပၤဖိခွါသဒါန့ၣ် က့ၤဆှၢက့ၤဝဲဒၣ် ဘၣ်ဃးလၢအဝဲဒၣ်ဟၢမုၣ်လီၤဒိအပုၢ်ဝဲၢ်ကိန့ၣ်နီၤ, က့ၤတုၤလၢလီၤ ပှၤတဲဝဲမုၣ်ဧါ နဖိမုၣ်အိၣ်ဒံးမ့ၢ်ဧါ, တဲဝဲအိၣ်ဒံး, ပှၢ်ဘျီန့ၣ် ဘၣ်ကဒီးလၢအနုာ်စၢၤတဂၤ လၢခံဂၤတဂၤမး, တဘျီန့ၣ်နီၤ တဲဝဲဒီးတမ့ၢ်ဘၣ် တဲဝဲဖိဒိၣ်, ဒီးတမံၤတမံၤဒီး မုၢ်ဂၤကက့ၤဒုးဒိးထီၣ်ဝဲဒၣ် ယဖိမုၣ်တဂၤခီၣ်ဖံးလၢဟံၣ်ပူၤမ့ၢ်နအဲၣ်ယၤ, တဲဝဲတဘၣ်နီတမံၤဘၣ် တဲဝဲမုၢ်ဂၤက့ၤဒုးဒိးထီၣ်ခီ ပှၢ်ဘျီန့ၣ်ဟီဒုဒီး က့ၤဒီး က့ၤဘျီန့ၣ် ဒိးထီၣ်ဝဲဒီး ဒိးထီၣ်ဝဲန့ၣ် အတၢ်န့ၣ် ပှၤဘၣ်ဒုးဘၣ်လံနၤ အခီၣ်နၢသ့ၣ် လဲၤလိၣ်ကမၣ်သးလၢအခီၣ်နၢခံတစဲးဒီးနၤဧၢ, မၤဘၣ်ဘၣ် တဲဝဲဖိမုၣ် ဒီးတိၢ်က့ၤ ဘျးက့ၤခီၣ်နၢခံစဲးတဲဝဲ, တဲဝဲမိၢ်ကွၢ်လၢနၤလီၤ, တဘျီန့ၣ် အမိၢ်န့ၣ်ဘျးက့ၤဝဲဒၣ်အဖိမုၣ်ခီၣ်နၢခံနၤဧၢ, ဘျးဝဲဝံၤလီၤ ဒိးထီၣ်ခီၣ်ဖံးဒီးတၢ်ဘၣ်ဒီးနၤ ပှၤတၢ်သွံၣ်တၢ်သွဲတအိၣ်ယဘၣ် အမိၢ်မၤဘၢဝဲကနးဘၣ်ဒီး တဘျီန့ၣ်နီၤ တဲဝဲ တဲဝဲ ဖိဒိၣ်ခွါ စီၤပၤဖိခွါသဒါဧၢနီၤ ယဖိမုၣ်ခံဂၤတဂၤဒီး ဒိးထီၣ်နခီၣ်ဖံးဘၣ် တဲဝဲ, တဲဝဲမ့ၢ်ဘၣ်န့ၣ် ထီၣ်လၢလ့ၣ်ပူၤ တဲဝဲနီၤ ကပာ်ကဲလၢယမါလီၤ ကက့ၤဒိးတ့ဒိးဖျီသးလီၤ, ပှၢ်ဘျီန့ၣ် ဘၣ်ဃးလၢ မုၣ်လီၤဃီအပုၢ်ခံဂၤတဂၤန့ၣ် ထီၣ်လၢကစီၤပၤဖိခွါလ့ၣ်ပူၤန့ၣ်နၤဧၢ, ဒီးက့ၤဒီးနၤ, က့ၤဒီးအတၢ်တုၤကဒီးဖဲချၢၣ်ထူၣ်န့ၣ်ဒီးနၤဧၢ, က့ၤတုၤဖဲချၢၣ်ထူၣ်န့ၣ်ဒီးဘျီန့ၣ်နၤ တၢ်တဲဝဲ ဘၣ်ဃးလၢမုၣ်လီၤဃီအမိၢ်န့ၣ် တဲထီၣ်တၢ်ဒီးလံနၤ, တဲဝဲ ဒီးစီၤပၤဖိခွါသဒါတဂၤဒီး တၢ်ဟးဃုမၢ်ဒီးတကွၢ်ထံကွၢ်ဆးဝဲတဲဝဲ, တၢ်လၢတၢ်ပိာ်မုၣ်ဧါန့ၣ်နီၤ ဒိးထီၣ်ခီၣ်ဖံးတဘၣ်, တၢ်သွဲၣ်တိၢ်က့ၤဝဲဒၣ်ဘၣ်ဃးလၢ အခီၣ်နၢခံ တဲဝဲ, ဘျီန့ၣ်ကဲန့ၣ်ကွၢ် ဒီးစီၤပၤဖိခွါနၢ်ဟူလီၤဒီးစီၤပၤဖိခွါန့ၣ် အဝဲ တဲဝဲဒီးခွါမုၣ် ဒီးနဘ့ၣ်လီၤစါခီၣ်ဖံးသ့ တဲဝဲကွၢ်စါဒံး, ဒီးဘၣ်ဃးလၢမုၣ်လီၤဃီအဒ့မုၣ်ခံဂၤတဂၤဟီဒုဒီးမၤတဘၣ်, တဘျီန့ၣ် အဝဲဘ့ၣ်လီၤဒီးဝဲန့ၣ် ဘ့ၣ်လီၤလီၤဒီး တၢ်န့ၣ်မ့ၢ်တပှၢ်တၢၢ်ဒီး ဘျီန့ၣ်န့ၣ်နီၤ မၤဘၣ်လၢၤဘၣ် မၤဘၣ်ဘၣ်နၤ, စီၤပၤဖိခွါသဒါဘၣ်က့ၤဆှၢဒီးနၤဧၢ, က့ၤဆှၢဝဲတုၤဒီးဘျီဒီး တဲဝဲဒီးမုၢ်ဂၤဧၢ ဒီးနဖိမုၣ်အိၣ်ဒံးတဂၤဒံးဧါ, ပှၤတဲဝဲနဖိမုၣ်ဂၤဒီး ခီၣ်ဒုးဘၣ် တဲဝဲနာ်က့ၤသ့ၣ်ဒီး အတၢ်န့ၣ်ဘျးတိၢ်က့ၤဝဲဒၣ် အခီၣ်နၢခံ တဲဝဲ, တဲဝဲအိၣ်ဒံးသးဖိမုၣ်သဒါတဂၤဒံး တဲဝဲ, ဖိဒိၣ်ခွါစီၤပၤဖိခွါသဒါဧၢနီၤ, ဒီးမ့ၢ်ကဲန့ၣ်ဟီဒုဒီးမၤဘၣ်ဘၣ်တဲဝဲ, မၢကွၢ်နဖိမုၣ်သဒါဒိးထီၣ်ဒံးနၤ, ဖဲလီၤတၢ်ဟ့ၣ်လီၤခီၣ်ဖံးလီၤဒီး တဲဒီးဝဲဒီးတမ့ၢ်ဘၣ် တဲဝဲဖိဒိၣ်စီၤပၤဖိခွါသဒါ, ဒီးမုၢ်ဂၤက့ၤဒုးဒိးထီၣ်လၢဟံၣ်ပူၤနီၤ ဒီး ပှၤဖဲလီၤက့ၤဒီး က့ၤလီၤဒီး ပှၤတၢ်န့ၣ်ဒုး ဖိမုၣ်သဒါန့ၣ် ဒိးထီၣ်ခီၣ်ဖံးန့ၣ် အတၢ်န့ၣ်ဘၣ်လံ နာ်က့လဲၤတပျၢ်သးလၢ အခီၣ်ဆၣ်တဘိလီၤ တၢ်တဲဝဲ, ဒီး ဒီးမၤတဘၣ်ဘၣ် တဲဝဲဖိမုၣ်ဧၢနီၤ အိၣ်တ့ၢ်ကနၤတဂၤလီၤဝဲဒီး ကဘၣ်ဒီတိၤဒီးဝဲဒၣ်နခီၣ်ဆၣ်တဘိန့ၣ်လီၤ တဲဝဲဖိမုၣ်ဧၢ. ဖိမုၣ်အီၤဒုဒီးတဃ့လိာ်က့ဘၣ်နၤ အမိၢ်တဲယဲလီၤဒီး တဲဝဲအၢ ဒီးမိၢ်ဒီးမ့ၢ်ဘၣ်ဒီးဒီးဒီးယၤ တဘျီန့ၣ် အမိၢ်ဒီးကဒီးန့ၣ် ပှၤဖိမုၣ်သၢဂၤဒီးတၢ်လွဲတဂၤတမံၤနီၤ တၢ်ဒီးဝဲဝံၤလီၤဒီး ဘိၣ်တံၢ်ဝဲမူးနီၢ်နီၢ်ဘျီဒီး ဒုးဒီးထီၣ်ခီၣ်ဖံးဒီးတၢ်ဘၣ်န့ၣ် ဘၣ်လီၤဒီးဟဲလီၤ ဟဲလီၤဒီးတဲဝဲအၢ ဖိဒိၣ်စီၤပၤဖိခွါသဒါဧၢ တဲဝဲ အအံၤ တဲဝဲ ယဖိမုၣ်သဒါဒုးဒီးထီၣ်နခီၣ်ဖံးဘၣ် တဲဝဲ အၢဒီးတဲဝဲမ့ၢ်ဘၣ်န့ၣ် မၢထီၣ်လၢလ့ၣ်ပူၤ တဲဝဲ ဖဲလီၤတၢ်လဲၤထီၣ်လၢလ့ၣ်ပူၤ လဲၤထီၣ်လၢလ့ၣ်ပူၤဝံၤလီၤဒီး စီၤပၤဖိခွါသဒါန့ၣ်က့ၤဒီးနၤ က့ၤ က့ၤဝဲတတီၤဖိဒီး က့ၤတုၤဒီးဖဲကျဲမုၢ်နွံဘိလီၤရိဖှိၣ်တၢ်ကျဲအိၣ်ဖဲန့ၣ်ဒီး ဒီးဘၣ်ဃးလၢဝဲဒၣ်မုၣ်လီၤဃီအမိၢ်န့ၣ်တဲဒီးလံနၤ တဲဝဲအဲ တၢ်စီၤပၤဖိခွါသဒါတဂၤဒုးလဲၤဃုအမါတဘျီ တဘျီတဘျီဒီး တကွၢ်ထံကွၢ်ဆးဝဲလီၤတံၢ်လီၤဆဲးဘၣ်. တၢ်လၢအဝဲဒၣ်တၢ်ပိာ်မုၣ်တဂၤန့ၣ်နီၤ တၢ်အခီၣ်နၢလၢအဆၣ်တဘိန့ၣ် တၢ်ဒီၣ်တိၤက့ၤဝဲနၤ, ဒီၣ်တိၤက့ၤဝဲအဃိန့ၣ်ဒီး ဒိးထီၣ်ဝဲခီၣ်ဖံးဒီးတၢ်ဘၣ်ဝဲနၤ. စီၤပၤဖိခွါသဒါနၢ်ဟူဒီးလီၤဒီး တၢ်တၢ်န့ၣ် သူၣ်ဒ့ဒီသးဒ့ဒီယံၤနၤဘၣ်ဒီး ဖဲလီၤတဲဝဲဒီးခွါမုၣ်ဧၢနီၤ ဘ့ၣ်လီၤကွၢ်ခီၣ်ဖံးထံနၤ, ကၠီကကွၢ်ထံနၤ. တဘျီန့ၣ် မၤတဘၣ်လၢၤ ပှၤဘ့ၣ်လီၤခီၣ်ဖံးလီၤ ပှၤထံၣ်ကဒီးဝဲဒၣ် အခီၣ်နၢန့ၣ်နီၤ. ပှၤထံၣ်ခီၣ်နၢဒီးသွံၣ်ဒီးသွံၣ်ဘျီန့ၣ်, ဒီးဖဲလီၤဒီးစီၤပၤဖိခွါသဒါက့ၤဆှၢဒီးနၤဧၢ, က့ၤဆှၢဘျီန့ၣ်နီၤ တၢ်တဲဝဲဒၣ်တၢ်နၢမုၢ်ဘၣ်န့ၣ်ညီဖဲန့ၣ် အိၣ်တ့ၢ်က့ၤလၢဝဲဒၣ် မုၣ်လီၤဃီတဂၤလီၤ တၢ်တဲဝဲ. ဒီးဖဲလီၤဒီးစီၤပၤဖိခွါသဒါဒုး တမၤယံာ်မၤနီၢ်သးဘၣ်နီၤ, အဝဲဒၣ်န့ၣ် လဲၤဝဲဒၣ်လၢမုၣ်လီၤဃီဟံၣ်န့ၣ်, မုၣ်လီၤဃီဟံၣ်ဒီးအမိၢ်ဟံၣ်တၢ်ဒ့ၣ်စၢၤဒုးအိၣ်တစဲး, နကသ့ၣ်ကွၢ်ကၠိဖျါမး. ဝဲလဲၤဝဲတုၤလီၤဒီး ပှၤစီၤပၤဖိခွါသဒါန့ၣ်န့ၣ်နီၤ ကိးဝဲခွါမုၣ်, ဝဲခွါမုၣ် နအိၣ်ဟံၣ်ဧါ. အၢ တဲဝဲဒီးခွါအိၣ်ဟံၣ်မး. ဘျီမုၣ်လီၤဃီဟဲကွၢ်တၢ် ဘၣ်လၢစီၤပၤဖိခွါသဒါ အတၢ်ဟဲကၠီၤဒီးခီၣ်ဖံးထူတခိၣ်. ဘျီမုၣ်လီၤဃီဒီး ဆိကမိၣ်ဝဲဒုးဝဲဒုး ပှၤချုးကစၢ်လံဧါဒီးနီၤ. ဘျီစီၤပၤဖိခွါသဒါန့ၣ်နီၤ တဲဝဲခွါမုၣ်ဧၢ, ဒီးနဒိးထီၣ်ကွၢ်ခီၣ်ဖံးတခိၣ်အံၤမး တဲဝဲ ဟးဒုးဒိးထီၣ်ပှၤညီဒုးတကုၤလၢာ်လံ တဲဝဲ. ဘၣ်သ့ၣ်သ့ၣ်န့ၣ် ကအိၣ်တ့ၢ်က့ၤနၤတဂၤလီၤ ဖဲတၢ်လီၢ်တၢ်ကျဲဖဲအဘူးအံၤမး. အဃိန့ၣ်ဒီး နဒိးထီၣ်ဒ်နတဲခွါမုၣ်ဧၢ. မ့ၢ်လၢမုၣ်လီၤဃီဒီးတဲအါလါ တဲဝဲ, စီၤပၤဖိခွါသဒါဧၢ, တဲဝဲ ယၤဒုးယတဒိးထီၣ်ဘၣ်, တဲဝဲ ခီၣ်ဖံးဝဲတတြၢးတၢ်တယၤဘၣ် တဲဝဲ, နီၢ်ခီၣ်ဖံးဒီးတၢ်ယတလဲၤလၢနဘူၣ်လၢနပှဲၤယ့ၢ်ဘၣ် တဲဝဲ. အဃိန့ၣ်တမ့ၢ်လၢကဘၣ်ယၤဘၣ် တဲဝဲ ခီၣ်ဖံးခိၣ်ဒုး တၢ်ခီၣ်ဖံးထူဧၢ, တဲဝဲ, စီၤပၤဖိခွါသဒါဧၢ, နီၢ်တထံၣ်ဘၣ်တၢ်ဘၣ်တယၤဘၣ် တဲဝဲ, ယၤဒုးသူၣ်ပှၢ်သးပှၢ်လံက့ၤ တဲဝဲ ညါဒီးအိၣ်ထီၣ်လံက့ၤနီၤ. အဃိန့ၣ် တဒိးထီၣ်ဘၣ် တဲဝဲ စီၤပၤဖိခွါသဒါဧၢ. မ့ၢ်လၢစီၤပၤဖိခွါသဒါဒုးဒီးမၤတဘၣ်ဘၣ်နၤ, တဲဝဲဒီးခွါမုၣ်နီၤ ဘၣ်ဂ့ၤတဘၣ်ဂ့ၤဒီးတၢ်, ပမၢနဒိးထီၣ်အဲနီၤ ပအဲၣ်ဒိးထံၣ်ဒီးနီၤ, မ့ၢ်ဘၣ်ဒီးဂ့ၤလီၤ တဲဝဲ, မ့ၢ်တဘၣ်ဘၣ်ဒီးဝံၤလီၤမး တဲဝဲခွါမုၣ်ဧၢ. တဘျီဒီးမုၣ်လီၤဃီဒီးကဂ့ၢ်လိာ်ဝဲဂ့ၢ်လိာ်တသ့လၢၤ, ဘျီန့ၣ်ဟံးထီၣ်ဝဲခီၣ်ဖံးထူန့ၣ် ဒိးထီၣ်ဝဲဒီးကျး အတၢ်ဘၣ်, ဘၣ်လၢဝဲဒၣ်နဃဲၣ်လီၤတန့ၢ်လၢၤဘၣ်န့ၣ် တၢ်တဲဝဲ. တဘျီန့ၣ်န့ၣ်နီၤ မုၣ်လီၤဃီဒုးမၤတဘၣ်လၢၤ, အဝဲကတဲပူၤသးဒီးတဲပူၤတသ့လၢၤဘၣ်. ဘျီန့ၣ် အဝဲဘၣ်က့ၤဟံးန့ၢ်ဝဲဒၣ်ခီၣ်ဖံးထူလၢဝဲတကပၤ, ဝဲဒိးထီၣ်ဝဲဒၣ်ခံကပၤဒဲးန့ၣ် ဘျီန့ၣ်, ဒိးထီၣ်ဝဲခံကပၤဒဲးဝံၤလီၤ စီၤပၤဖိခွါကွၢ်အီၤ ပှၤတဂၤအံၤလီၤမုၢ်နၤ, ဒီးဒိၣ်တၢ်ဒုးတမ့ၢ်လၢလၤအၢလၤဃးအံၤဘၣ် တၢ်လၢမုၣ်လီၤဃီတၢ်န့ၣ်. တဘျီန့ၣ်နီၤ စီၤပၤဖိခွါသဒါန့ၣ်တဲဝဲကဲ ခွါမုၣ်ဧၢနီၤ ဟဲထီၣ်လၢယလ့ၣ်ပူၤတကိး တဲဝဲ, ပကက့ၤ တဲဝဲ. တဘျီမုၣ်လီၤဃီမၤတဘၣ်လၢၤဘၣ်နီၤ မုၣ်လီၤဃီန့ၣ် ဘၣ်ဒိးထီၣ်ဝဲဒၣ်စီၤပၤဖိခွါအလ့ၣ်, ဘျီဒုဒီးစီၤပၤဖိခွါန့ၣ်က့ၤဝဲနၤ, ဒီးတဘျီန့ၣ်မ့ၢ်လၢမုၣ်လီၤဃီအမိၢ်န့ၣ်နီၤ, တၢ်တဲဝဲဒၣ်န့ၣ် သးတမံသးတမုာ်လၢမုၣ်လီၤဃီလၢၤဘၣ်. တုၤလၢမုၣ်လီၤဃီ အဝဲတတဲပၠးအမိၢ်အပၢ်တၢ်ဂ့ၢ်တၢ်ကျိၤကဲကဲဘၣ်နီၤ, အဃိန့ၣ်ဘၣ်ဃးလၢအမိၢ် မုၣ်ကီၤလံၢ်မုၣ်န့ၣ်န့ၣ်နီၤ သူၣ်တမံသးတမုာ်လၢၤဝဲဒၣ်ဘၣ်ဃးလၢမုၣ်လီၤဃီလၢၤဘၣ် တၢ်တဲဝဲ. ဒီးမုၣ်လီၤဃီန့ၣ်နီၤ က့ၤ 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 က့ၤဝဲဒီးစီၤပၤဖိခွါတတီၤဖိက့ၤတုၤဝဲဒၣ်လၢ ဖဲချၢၣ်တထူၣ်န့ၣ်နီၤ, က့ၤတုၤဖဲချၢၣ်တထူၣ်န့ၣ်လီၤန့ၣ်နီၤ ဘၣ်ဃးလၢမုၣ်လီၤဃီအမိၢ်န့ၣ် တဲဝဲန့ၣ်နီၤ တဲဝဲအၢ ဒီးတဲဝဲစီၤပၤဖိခွါသဒါဧၢနီၤ, တဘျီညါဒုး နလဲၤဃုခီၣ်ဖံးကစၢ်, နလဲၤဃုနမါဒုးဘၣ်လံ တဲဝဲနီၤ, ကဲဝဲဒၣ်တၢ်တဂၤလီၤ ခီၣ်ဖံးကစၢ်န့ၣ်. အဃိန့ၣ်နီၤ နက့ၤဒီးနအိၣ်ဃုာ်န့ၣ်နီၤ, အိၣ်ဃုာ်အီၤလၢတၢ်အဲၣ်တၢ်ကွံအပူၤ တၢ်တဲအီၤ, ဒီးသုကကွၢ်ထွဲလိာ်သးဂ့ၤဂ့ၤဝါဝါ တဲဝဲ မၤဆူးမၤဆါလိာ်သးတဂ့ၤ. သုဒံၣ်သုဖိဒီးကအိၣ်ဒၣ်ဝဲဂ့ၤဂ့ၤဝါဝါ ကအိၣ်ဒၣ်ဝဲအါအါ တဲဝဲ. ဒီးအဂၤတမံၤအီၤန့ၣ်နီၤ သုဒီးကကဲထီၣ်ဘၣ်လၢလိၣ်လၢပၢ် တဲဝဲ. ပှၤစီၤပၤဖိခွါကနၣ်ဒံးဃီန့ၣ်နီၤ အနၢ်ကုန့ၣ်လဲၤမၤဝဲခုဝဲလၢ်, ပ ကၠီၤဖိခွါန့ၣ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမံလီၤ တၢ်တဲဝဲ. ဖဲဖဲန့ၣ်ဘျီန့ၣ်နီၤ စီၤပၤဖိခွါန့ၣ် ထွဲထီၣ်ဝဲဒၣ်အခီၣ် နီၣ်ထီၣ်ဝဲဒၣ်အလ့ၣ်န့ၣ် ဒီးက့ၤကဒါဝဲဒၣ်လၢအခူလၢအဝ့ၢ်န့ၣ်နီၤ. ကဲ တမူတကိးသ့ၣ်နီၤ ဘၣ်ဃးလၢအဝဲဒၣ်မုၢ်လီၤဃီဒီး အတၢ်ဟဲဝံအဂ့ၢ်အကျိၤန့ၣ်နီၤ ယကပာ်ပတုာ်ဖဲဖဲတစဲးဖိနီၤ ဝံသးစူၤတမူတကိးသ့ၣ် ယတဲတၢ်အလီၤတိၢ်လီၤတဲာ် အကမူၤကမၣ်မ့ၢ်အိၣ်ဟီဒုဒီး ဝံသးစူၤနၢ်ပၢၢ်ဘၣ်အက့ၢ်. ကဲနီၤ တမံၤတမံၤဒီး တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤဘၣ်နီၤ. မ့ၢ်သ့မ့ၢ်ဘၣ်န့ၣ် ဆှၢန့ၢ်သုတမူတကိးလၢအဝဲဒၣ် ကနၣ်တၢ်လၢပျၢၤမုာ်တဒူၣ်န့ၣ်နီၤ တနီၤနီၤဒီး တနၢ်ဟူဘၣ်ဘၣ်အိၣ် တနီၤနီၤဒီးတထံၣ်ဝဲဘၣ်အိၣ်မး. အဃိန့ၣ်ကဲနီၤ မ့ၢ်ယတၢ်ဃ့ကညး မ့ၢ်ယတၢ်ဃ့လီၤနီၤ. ကဲ ဒီးတမံၤတမံၤဒီးကတၢၢ်လံဒီးကတၢၢ်လံနီၤ ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဟါမးနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.